နၤလၢအဂ့ၤ ကိးဒံနီၢ်ဂၤဒဲး, ဘၣ်ဃးလၢမုၢ်ဆါတနံၤညါဒုး ပထံၣ်တိၢ်နီၣ်တသးဒီးဖုခုၣ်ယုၢ်ဒီးလံနီၤ. တၢ်တနံၤညါခဲဒီး ဖုခုၣ်ယုၢ်ကတဲပၠးဒီး ဘၣ်ဃးဒီးလၢ ဖိၣ်ဃဲကၠီဘျီ, ဖိၣ်ဃဲကၠီဘျီနီၤ. ယဆိကမိၣ်သးလၢလွံၢ်ကိးတကိးန့ၣ် လွံၢ်ဆဲးတဆဲးန့ၣ် ကကတၢၢ်နီၤ, တကတၢၢ်ဒံးဘၣ်နီၤ. အိၣ်တ့ၢ်ဝဲဒၣ်ဒီးဘၣ်အိၣ်တဆဲးဒံး အမ့ၢ်တအိၣ်ဒီးပဘၣ်ဘၣ်သ့ၣ်ညါဘၣ်နီၤ. သနာ်က့ဒုးမ့ၢ်တအိၣ်လၢၤဘၣ်ခီဒုဒီး ပကတဲလီၤနံၤတဲလီၤကြးတၢ်ဒီး ပကဲတၢ်ပှဲၤအီၤလၢတနၣ်ရံၣ်န့ၣ်နီၤ. တၢ်ယဲၢ်ဆဲးတဆဲးဒုးကမၤဝဲသးဒ်လဲၣ်နီၤ, မ့ၢ်မုာ်တမုာ်ဒုးတသ့ၣ်ညါဘၣ်နီၤ, ယဆိကမိၣ်ဒုးမ့ၢ်ကမုာ်အမ့ၢ်တမုာ်ဘၣ်ဒုးတသ့ၣ်ညါဘၣ်နီၤ, ခီကနၣ်ပၠးထံထံနီၤ. သနာ်က့ဒုး ပတမၤယံာ်မၤနီၢ်လိာ်သးလၢၤဘၣ်, ပကလဲၤဆူဒီးတၢ်တဲလီၤနီၤ. ပှၤတဲဝဲဒၣ်ဘၣ်ဃးဒီးဖိၣ်ဃဲကၠီဘျီန့ၣ် က့ၤတုၤလၢအဒၢးအလီၢ်န့ၣ်တဲဒၣ်, လၢအဒၢးထူဒၢးစ့န့ၣ်, က့ၤတုၤလၢအဒၢးထူဒၢးစ့ဘျီန့ၣ်, ဝဲအိၣ်ဝဲဒၣ်န့ၣ် ပှၢ်အမါန့ၣ်သးတဒၢဒံးဘၣ်နၤ, ပှၢ်အမါတဒၢဘၣ်ဘျီဒုးတၢ်, အဝဲတဲနၤ ပှၤမုၣ်ပှၢ် တဲဝဲသုခံဂၤအံၤနၤ ကြၢးဘၣ်မးလၢသုဒၢတဂၤဂၤလံနၤ, သုတဒၢဘၣ်ထံၣ်မးမၤက့ၤအီၣ်က့ၤလဲၣ်နၤ, မိၣ်သးထံၣ်ဖိမဲာ် မိၣ်သးထံၣ်လံၤမဲာ်လံက့ၤ ဒီးလၢခီအံၤ ပှၢ်အမါတဲအီၤဒုးတသ့ၣ်ညါဘၣ်နၤ ပှၤဖုပှၢ်တၢ် ဟဲဝဲဒၣ်လၢသွံၣ်လၢထံယါအံၤ အဝဲတဟဲအီၤလၢဝဲတယာ်တဘၣ်က့ၤဘၣ်နၤ, မ့မ့ၢ်က့ၤလၢသ့ၣ်မုၣ်ဃိဝၣ် သ့ၣ်ဖိဝၣ်ဖိဒုး နလဲၤကျီနဟဲက့ၤဝံၤဒုး အညီဝဲတၢ် တၢ်ဝဲဟဲဝဲဒၣ်လၢကလံၤကျါသီၣ်ဂီၤကျါလၢသွံၣ်ကျါထံကျါဘျီဒုး တၢ်တယာ်တဘၣ်ယွၤနၤ အမါဝဲတဲအီၤ ဒီးတဲတၢ်ပတယာ်တဘၣ်နီတဂၤဘၣ်မး, တဲဒၣ်တၢ်မ့ၢ်လဲၤ ကးလၢဖုဝါဃီဒီး ဖုဝါဃီဒီးတယာ်တဘၣ်ယွၤတဲဝဲ, နီၢ်နီၢ်ဒုးတယာ်ဝဲမ့ၢ်ဘၣ်နာ်က့ဒုးတတဲဝဲဒၣ်ဘၣ် ပှၤရဲၣ်န့ၣ်တဲဝဲ အမါတဲအီၤ ပှၢ်အမါလၢ နီၢ်တလူထူစီၤပၤဖိမုၣ်န့ၣ်နီၤ, ပှၢ်တဲဝဲဒၣ်တမ့ၢ်ဘၣ်, နၤ ကၠီဖိၣ်ဃဲဧၢ, သးဟဲအိၣ်ဒီးနၤ သးန့ၢ်ဘၣ်ဒီးနၤအံၤဖးယံာ်နံၣ်ထီၣ်လံ, ဒီးလၢသးအိၣ်ဒီးပလူလၢညါခါန့ၣ် လၢသးနီၢ်ဆံးဆံးလီၤ ပလူလဲၤဟံးန့ၢ်သးန့ၣ်, သးမိၣ်သးက့ၤဟးမးသးလၢ သးဟံၣ်ခိၣ်ဒ့လီၤယဲလဲၣ်, ဝဲတဲဝဲအဝၤန့ၣ် အဝၤတဲအီၤ မ့ၢ်ဒုးမ့ၢ်နၤ နမိၣ်သးက့ၤဒုး မ့ၢ် မ့ၢ်အိၣ်တၢ်လီၢ်ဖဲလဲၣ် အိၣ်တၢ်လီၢ်ဖဲလဲၣ်ဒုး ပလဲၤဘၣ်ဝဲလဲၣ်, နၤပှၤမုၣ်ပှၢ်နၤ, နဲဒၣ်တဂၤဒုး နမိၣ်သးက့ၤတၢ်ဒုး မ့ၢ်အိၣ်ပှဲၤထံခံဂၤ အိၣ်လၢထံသၣ် အိၣ်လၢ ဆၣ်ကဆီ အိၣ်လၢမဲၢ်လးကၤဒုး သးတယာ်တဘၣ်ဘၣ် တဲဝဲဒၣ် ဘျီညါခဲန့ၣ်တၢ် အမါန့ၣ် ဆိလီၤခိၣ်အိၣ်ကနၣ်ထံဝဲဒၣ်တပျၢ်ဘျီဒုး ပှၤတဲဝဲမ့ၢ်တၢ်မ့ၢ်အိၣ်ဖဲလဲၣ်ဖဲလဲၣ်အီၤဒုး ဖဲဟးတၢ်ဟးထီၣ်ခါတခီဒုးတၢ် သးနီၢ်ဆံးဒံးက့ၤနၤ တဲဝဲကဖုပှၢ် သးနီၢ်မ့ၢ်တဆံးအီၤဒုး သးတိၢ်နီၣ်တၢ်ဒုးမ့ၢ်လီၤကဘၣ်ဒုးကဘၣ်ညီတနီၤနီၤက့ၤ အဝဲဒုးသးတိၢ်နီၣ်တၢ်တဘၣ်အိၣ်ဒိၣ်ဒိၣ်ဘၣ်နၤ တဲဝဲ အဝၤတဲအီၤတမ့ၢ်ဘၣ်, ပှၤမုၣ်ပှၢ်, နမ့ၢ်မိၣ်သးက့ၤတူၢ်တူၢ်ဃီန့ၣ် လၢနမိၢ်ပၢ်ဟံၣ်ခိၣ်ဒ့လီၤ, ဒီးနမိၢ်ပၢ်န့ၣ်တအိၣ်လၢၤဘၣ်မ့ၢ်ဧါ, သ့ၣ်ညါဘၣ်န့ၣ် သးဆိကမိၣ်ဒုးဘၣ်ဒီးတအိၣ်လၢၤဘၣ်, တဲမ့ၢ်မ့ၢ်အိၣ်ဘၣ်ဖုး လၢသးပျဲၢ်သးဘီၣ် သးပုၢ်သးဝဲၢ်သ့ၣ်မးအိၣ်ကြီတဂၤဂၤဒံးက့ၤဧါ တဲဝဲ, မ့ၢ်အိၣ်ဘၣ်ဆၣ်သနာ်က့ဒုး ဘၣ်ဃးဒီးလၢ သးတၢ်လီၢ်တၢ်ကျဲဒုး ပှၤအိၣ်တဘူၣ်ဘၣ်, ပှၤကဘၣ်ပျီထီၣ်လၢကၠီလီၤလံ, တဲဝဲဒၣ်, မ့ၢ်အိၣ်ဒုးကအိၣ်ကလၢ ဟံၣ်ခိၣ်ဟံၣ်ဃးန့ၣ်လီၤ တဲဝဲဒၣ်, လၢသးနူၢ်ထီၣ်ပြၢသးလၢအဃိးအဃးလီၤ ပှၤတအိၣ်လၢၤဘၣ်န့ၣ် ကအိၣ်က့ၤလၢအဃိးဃးလီၤ တဲဝဲ တဲဝဲဒၣ် နမ့ၢ်မိၣ်သးက့ၤတူၢ်တူၢ်ဃီဒုး ယဆိကမိၣ်ဒုး မ့ၢ်မၢလၢ ပလူအခိၣ်ကဒိၣ်ကတၢၢ်တဒုဒုး ကဘၣ်က့ၤဆှၢနၤတၢ်ဃီ သးမ့ၢ်မၢဒုး, တဲဝဲ ပှၤဖုပှၢ် မၢဒိၣ် မၢဒိၣ် တဲပကက့ၤဟးပၠးဒုး, မ့ၢ်က့ၤကွၢ်ပၠးဒုး မ့ၢ်ပှၤကညီန့ၣ် ကအိၣ်ဘၣ်ဖုးတဒူၣ်ဒူၣ်တဂၤဂၤတက့ၢ်ဧါ, လၢစံၣ်မုၢ်ဟးပြၢအိၣ်ဘၣ်ကီးလၢထံနၢ်ထံခံ အိၣ်လၢထံနၢ်ကွၢ်ကၠီ အကိၣ်တနီၤနီၤဒံးဧါ တဲဝဲ, သးဆိကမိၣ်ဒုး မ့ၢ်လၢအလၢာ်ဒုးတလၢာ်ထံဃီဘၣ်နၤ ကဘၣ်စံၣ်မုၢ်ဟးပြၢဒုး ကဘၣ်အိၣ်တနီၤနီၤနၤ, အီၣ်ဒုးပလူနာ်က့ဒုး ပလူအါပလူဂီၢ်က့ၤ ပှၤစံၣ်မုၢ်ဟးပြၢဒုး ဝဲအီၣ် ဟးဖီၣ်ချိးဟးအီၣ်ဒုးဘၣ်ဒီး မ့ၢ်တသးဆိကမိၣ်ဒုးတလၢာ်ဘၣ် တဲဝဲ အမါအဝၤတဲအီၤ မ့ၢ်ဒ်န့ၣ်ဃီန့ၣ် သးကမၣ်လီၤထီၣ်ပလူထံဧါ, တဘျီညါခဲန့ၣ်တၢ် အဝဲမၢလီၤထီၣ်ပလူလံ, နတမ့ၢ်ဘၣ်, ပလူဧါနၤ, ဟးက့ၤကွၢ်လၢသးအိၣ်တထံၣ်, တဲသးလိၣ်ဘၣ်နတၢ်မၤစၢၤတမံၤ, တ တဘျီန့ၣ်တၢ် ပလူန့ၣ်နၢ်ဟူထီၣ်ဝဲကလုၢ်ဘျီဒုး ဟးက့ၤဒၣ်ရဲၣ်လီၤနီၤ. တမ့ၢ်လၢပလူန့ၣ် ဟးက့ၤ ဟးက့ၤ ဟးက့ၤတုၤဝဲဒၣ်လၢဖိၣ်ဃဲကၠီဘျီၣ်န့ၣ်နီၤ. ဟဲက့ၤတုၤလၢဖိၣ်ဃဲကၠီဘျီၣ်ဘျီဒုးတၢ် ဖိၣ်ဃဲကၠီဘျီၣ်န့ၣ် ပလူတဲအီၤတမ့ၢ်ဘၣ်, နကစၢ်ဧၢ, နမၢလီၤထီၣ်မးယၤလၢ ကိၢ်ကိၢ်ဂီၤဂီၤအံၤ မ့ၢ်မတၤဒုလိၣ် မတၤဒုမၢအိၣ်လဲၣ်, တၢ်ကိၢ်တၢ်ဂီၤအိၣ်ဒီးနၤမနုၤလဲၣ်နီၤ. တဲတမ့ၢ်ဘၣ်ပှၤပလူဧၢ, တဲဝဲဒၣ် ခဲအံၤဒုးလၢသးမၤဃီ, သးကစၢ်န့ၣ်တမ့ၢ်ဘၣ် တဲဝဲဒၣ်. နမါန့ၣ် အတၢ်ကိၢ်တၢ်ဂီၤ တၢ်လိၣ်တၢ်မၢအိၣ်မနုၤလဲၣ် တဲပၠးအီၤမး တဲဝဲ. သးမါန့ၣ် အတၢ်လိၣ်တၢ်မၢမနုၤလဲၣ် တဲဘၣ်ဃးဒီးလၢညါခါန့ၣ်, လၢနလဲၤဟံးန့ၢ်သးမါန့ၣ် ဘၣ်ဃးဒီးလၢ ပှၤဒူပှၤသဝီ ပှၤခူပှၤဝ့ၢ်တဖျၢၣ်န့ၣ် တဲဝဲဒၣ်, အမိၣ်သးက့ၤဟးပၠးဝဲဒၣ်, တဲဝဲဒၣ်သးဟးထီၣ်ဒီး စးထီၣ်မ့ၢ်လၢနလဲၤဟံးန့ၢ်သးဒီးသးနီၢ်ဆံးဃီဒီး သးတယာ်တၢ်တဘၣ်ဘၣ်. သးမိၣ်သးက့ၤဟးပၠးဒံးမးလၢ သးခူသးဝ့ၢ် ဃိးဝ့ၢ်ဃးန့ၣ် ပှၤကူပှၤကညီကအိၣ်ဘၣ်ဖိဂၤဂၤဒံးဧါ. ပှၤပလူစီၤပၤန့ၣ် တဲအီၤဒုးသ့ၣ်ညါဘၣ်နၤ, မ့မ့ၢ်ဖဲသးထံၣ်တကျးန့ၣ်ဒုး သးအီၣ်ဝဲဒုးလၢာ်ကၠီပျီသ့နၤ တဲဝဲ. မ့မ့ၢ်ဒီးလၢသးပျဲၢ်န့ၣ်မး အါဒုးအါဂၤန့ၣ်မး ကထံၣ်ဘၣ်ဖုးဝဲလၢတၢ်စံၣ်မုၢ်ဟးဖျိးန့ၣ် အိၣ်နီၤနီၤလူၤဝဲတချုးဘၣ်တကအိၣ်နီၤနီၤဧါ, သနာ်က့ဒုးသးကမၣ်လီၤလၢသးပျဲၢ်တသ့ တဲဝဲဒၣ်. ဘျီန့ၣ်ပလူစီၤပၤန့ၣ်မၢလီၤထီၣ်ဝဲအပျဲၢ်န့ၣ်နီၤ. တုၤမ့ၢ်လၢပလူစီၤပၤမၢလီၤထီၣ်အပျဲၢ်လီၤဒုးတၢ် ပပျဲၢ်န့ၣ် အိၣ်ချုးဘၣ်နီၤ. တုၤမ့ၢ်လၢ အစီၤပၤတၢ်ကလုၢ်သီၣ်ထီၣ်ဘျီဒုး ဝဲဘၣ်က့ၤဆံချ့ချ့နီၤနီၤ. တဘျီန့ၣ် ပလူစီၤပၤန့ၣ် မၢလီၤထီၣ်ပျဲၢ်လံ, အပျဲၢ်ဒုးဟဲက့ၤလံ, ဟဲက့ၤဝဲပြဲ ပြဲဝဲတုၤလံနီၤ. တုၤလံဘျီဒုးတၢ် ဝဲကမ့ၢ်အပျဲၢ်သ့ၣ်ဘီၣ်သ့ၣ်ဧါ, စးထီၣ်မ့ၢ်လၢ ပလဲၤဟံးန့ၢ်ဝဲဒၣ်နီၢ်ပၤမုၣ်ဖိတဂၤအံၤ လၢအတၢ်လီၢ်လၢအတၢ်ကျဲလၢအခူအဝ့ၢ်န့ၣ်မး သုထံၣ်သုသ့ၣ်ညါဘၣ်ပှၤကညီလၢအစံၣ်မုၢ်ဟးဖျိးန့ၣ် အိၣ်ဘၣ်တနီၤနီၤဒံးဧါ. ဒ်သိးဒီးနီၢ်ပၤမုၣ်ဖိအပုၢ်အဝဲၢ်အမိၢ်ပၢ် အဆွေမျိုးကျါန့ၣ်မး အစံၣ်မုၢ်ဟးဖျိးန့ၣ် အိၣ်တနီၤနီၤဒံးဧါ. ပှၤပလူကျါန့ၣ် တဲထီၣ်ဝဲဒၣ်န့ၣ်နီၤ, ဘၣ်ဃးလၢပှၤဒူပှၤသဝီဖျၢၣ်ဒုး ပှၤခူပှၤဝ့ၢ်ဖျၢၣ်ဒုး ပအီၣ်တၢ်ဒုးအီၣ်တလၢာ်ဘၣ် တဲဝဲဒၣ်. အစံၣ်မုၢ်ဟးပြါဒုးအိၣ်ဒံးတနီၤဒံး တၢ်သးဖဲပလဲၤတၢ်ဆၢကတီၢ်ဃီဒုး ပအီၣ်ဒီးဖုဖၢကးဒုးဘျီဒုး ပမၤဃုတမုာ်လၢၤဘၣ် တဲဝဲဒၣ်. အစံၣ်ဒီးကစံၣ်ဒၣ်ဝဲ ပဆိကမိၣ်လၢ အဝဲသူဝဲဒီး စံၣ်မ့ၢ်ပူၤဒီးအိၣ်ဝဲမ့ၢ်အါထီၣ်အါထီၣ် ဒီးအါထီၣ်ဂီၢ်ထီၣ်ဒီးလၢခံလၢလာ်မး ပကလဲၤဃုဝဲအီၣ်က့ၤတဘျီတဘျီယါန့ၣ် မ့ၢ်အိၣ်ဒံးဃီန့ၣ် တဲဝဲဒၣ်ခဲအံၤန့ၣ် နီၢ်ပၤမုၣ်ဖိန့ၣ် တဲဝဲဒၣ် အမိၣ်သးက့ၤဟးလၢအဒူအသဝီ လၢအထံခိၣ်ဒ့လီၤ အပုၢ်အဝဲၢ်အဆွေမျိုး ဒ်သိးဒီးအပျဲၢ်အဘီၣ်မ့ၢ်အိၣ်ဘၣ်ဖုးတနီၤနီၤဒီး အဝဲ အဲၣ်ဒိးထံၣ်အဲၣ်ဒိးသ့က့ၤဝဲဒၣ်မး. အၢဒီးတဲဝဲဒၣ် မ့ၢ်မိၣ်သးက့ၤယၤန့ၣ်ဃီဒုး က့ၤသ့ ကဲ တဲဝဲဒၣ် နီၢ်ပၤမုၣ်ဖိ တထံၣ်ညါခဲအံၤဒုး သးပျဲၢ်တဲဝဲဒၣ်ဒုး ဘၣ်ဒီးကအိၣ်တနီၤနီၤဒံး တဲဝဲဒၣ်. တၢ်ဆိကမိၣ်မ့ၢ်နကမၣ်ဘၣ်ဒုး အိၣ်တနီၤနီၤဒံး တဲဝဲဒၣ် အခဲအံၤန့ၣ် နကက့ၤဘၣ်သးဆံးလဲၣ်. တဲဝဲဒၣ် တၢ်ဆိကမိၣ်ဒုး လၢဂီၤန့ၣ် သးကက့ၤညီလီၤနၤ. သးဝဲဒုးမ့ၢ်အိၣ်ဒ်ယံာ်ဒုး ပှၤဒ်သိးဒီးသး န့ၢ်သးဝၤအံၤ ဒၢတသ့ဒွဲၣ်တသ့ဘၣ်တၢ် ပှၤကညီန့ၣ် အိၣ်ဒီးမိၢ်အိၣ်ဒီးပၢ် မ့ၢ်အိၣ်ဒီးမိၢ်အိၣ်ဒီးပၢ်န့ၣ် တဲဝဲဒၣ် တၢ်လၢနမိၢ်နပၢ်န့ၣ် ကမၤယံၤဝဲတၢ်လၢပှၤကညီတဂၤဂ့ၤတဂၤဂ့ၤန့ၣ် အိၣ်ဝဲဒၣ်လုၢ်အိၣ်ဝဲဒၣ်လၢ်တဲဝဲဒၣ်. အလုၢ်အလၢ်န့ၣ် မ့ၢ်တမၤဘၣ်မၤပိာ်ဘၣ်န့ၣ် မ့ၢ်လၢအဒၢသ့ဒွဲၣ်သ့ဘၣ် တဲဝဲဒၣ်. ပလူစီၤပၤန့ၣ် မ့ၢ်ဝဲနီၤ ပလူစီၤပၤန့ၣ် ကၠီၣ်ထံလီၤဝဲဒၣ်သးန့ၣ် ကဲ နီၢ်ပၤမုၣ်ဖိ တဲနမ့ၢ်မိၣ်သးက့ၤအီၤဒုး နက့ၤတတုၤဘၣ် တုၤထီၣ်ထီၣ်ဘၣ် တဲလၢခီၣ်န့ၣ် နကဘၣ်မံတဘျုးသီညါခဲ အအံၤဒုးနတဲလၢဂီၤဒုး နကက့ၤလီၤ က့ၤလီၤတဲဝဲ. ကဲ ပလူစီၤပၤန့ၣ်ကိးဒီး ကဲ ပျဲၢ်သ့ၣ်ဘီၣ်သ့ၣ် ခါဒုးခဲဂီၤကီၢ်န့ၣ် နီၢ်ပၤမုၣ်ဖိဒုး ကက့ၤဟးလၢအဟံၣ်ခိၣ်ဒ့လီၤ. ကက့ၤဟးလၢတၢ်လီၢ်တၢ်ကျဲ ကက့ၤကွၢ်ပၠးဝဲဒၣ် မ့ၢ်အပုၢ်အဝဲၢ်မိၢ်ပၢ်အိၣ်ဘၣ်ဖုးဂၤဂၤဒံးဧါ. အၢဒီးတဲမ့ၢ်က့ၤအီၤဒုးက့ၤ အအံၤန့ၣ် တဲမ့ၢ်က့ၤဒုး ပှၤရဲၣ်ဒုး ပမ့ၢ်ပျဲဟးလၢခီၣ်ဒုး တမ့ၢ်လၢအက့ၤတတုၤထီၣ်ထီၣ်ဘၣ် ပကဘၣ်က့ၤပုၢ်အီၤလီၤ. ဘၣ်က့ၤပုၢ်ဝဲဒုး တဲက့ၤပုၢ်ဝဲဒုး အရဲၣ်ဟးဒုးနိၣ်ခိးကကဲဝဲလဲၣ်. ဘျီညါခဲန့ၣ် တဲဝဲဒၣ်ဒီးနီၢ်ပၤမုၣ်ဖိဝဲန့ၣ်န့ၣ် တပျၢ်ဘျီဒီး မုၢ်ဟါမုၢ်ခံ မုၢ်ဟါမုၢ်ခံလီၤဒီး ပလူလၢ်လၢမံဝဲဖဲတၢ်ပျီပူၤသ့ၣ်ခီၣ်ထံး ဝၣ်ခီၣ်ထံးတဒု တဒုတဒုန့ၣ်နီၤ. မံဝဲဒၣ်တဒု တဒုတဒုတဒု ပှၤလီၤဒုးတၢ် မုၢ်ဝါထီၣ်လံနီၤ. မုၢ်ဝါထီၣ်နီၢ်ပၤမုၣ်ဖိဒီး အပုၢ်ဟ့ၣ်ဒီးတကိးတဂၤန့ၣ်နီၤ တၢ်ဟိးထီၣ်တ့အီၣ်ဖီန့ၣ် တ့အီၣ်ဖီဝံၤဘျီဒုးတၢ် မၤဝဲဒၣ်အဝၤဟိးထီၣ်အမ့ၤ ဒီးအမိၢ်ဟိးထီၣ်အမ့ၤန့ၣ်နီၤ. ဟိးထီၣ်မ့ၤဟိးထီၣ်အထံလီၤဒုး ကဲ ပလူတဲသုအီၣ်မ့ၤအီထံဝံၤလံဧါ. ဝံၤလံ. မ့ၢ်ဝံၤဘျီဒုး ကဲ ဒိးထီၣ်သးခိၣ်အံၤ တဲဝဲဒၣ် ပကလဲၤလၢအချ့လီၤ. မ့မ့ၢ်ပျဲဟးလၢနသုခီၣ်ဒုး ဘၣ်ဒီးတနံၤညါခဲဒုးတတုၤဘၣ်, ကဘၣ်ညီလၢဂၤနံၤလၢတနွံလၢတနွံဘျဲၣ်ဒံး ပလူတဲ ဘျီညါခဲန့ၣ်တၢ် ဖိဒိးထီၣ်ဝဲဒၣ် ပလူခိၣ်န့ၣ် တဂၤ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 ဘျီဒုး တဲဝဲဒၣ်မ့ၢ်ဘၣ် မိၢ် နဲဒၣ်ဒုးဘၣ်ဒီးနဘၣ်အိၣ်ခိးဒီးဒၢးဒီး နမ့ၢ်အိၣ်ခိးဒၢးဒီးတၢ် ပကဲဒီးတ့တၢ်မ့ၢ်ယဲၢ်ဃီဒုး မ့ၢ်ဘၣ်လၢလါသံလါပှဲၤဒီး လဲၤဟံးန့ၢ်သံလၣ်လၢဖုဝါအိၣ်န့ၣ် လဲၤဆှၢမ့ၤခိၣ်ထံခိၣ် အမိၢ်တဲအီၤတဘၣ်ကိၢ်ဘၣ် တၢ်သ့ၣ်တဖၣ်န့ၣ် sorry နီၤ. တဘျီန့ၣ်တၢ် အဝဲဒိးထီၣ်ပလူခိၣ်လီၤဒုး ဝဲက့ၤဝဲဒၣ်န့ၣ်နီၤ. ဝဲက့ၤ က့ၤ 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 ပှၤ တမုၢ်ထူၣ်ညါ တမုၢ်ထူၣ်န့ၣ်ပှၤ တဲဝဲပလူန့ၣ် ကဲပလူဧၢ တဲဝဲဒၣ် ပှၤသးကစံၣ်လီၤအိၣ်ဘှံးအိၣ်သါက့မး ဒိးနခိၣ်အံၤ ပှၤခံခိၣ်ဆါလၢ ဒီးတဲဝဲဒၣ် ဒီးဂ့ၢ်သူကျါဂ့ၢ်ဂီၤကျါ တလီၤဆူၣ်ဘဲကျါ တၢ်ထီကစၢၢ်တၢ်လီၤကစၢၢ်အံၤန့ၣ် ပှၤသးမၤတပ့ၢ်ဒီးသးကစံၣ်လီၤအိၣ်ဘှံးတပျၢ် ပလူစီၤပၤတဲအီၤ နမ့ၢ်စံၣ်လီၤအိၣ်ဘှံးဒီးစံၣ်လီၤအိၣ်ဘှံး. ဘျီန့ၣ်ဝဲပျဲစံၣ်လီၤအိၣ်ဘှံးဝဲနီၢ်ပၤမုၣ်ဖိဒီးတကိးဒီးဝၤန့ၣ်နီၤ. ပျဲစံၣ်လီၤအိၣ်ဘှံးဝဲဒၣ်တပျၢ်ဖိဘျီဒုးတၢ် တဲဝဲဒၣ် ဘၣ်ဃးလၢပလူ လဲၤလီၤဃီ မ့ၢ်တလဲၤလဲၤဒုးတတုၤထီၣ်ဘၣ် တဲဝဲမးတၢ်ဘၢၣ်စၢၤန့ၣ်အိၣ်ဖးယံာ်ဒံးဧါ. ပလူတဲအီၤ အိၣ်ဒံးဒုး အိၣ်ဒံးတစဲးဖိဒံးဧါ. ပှၤတဲဝဲဒၣ်နတဲယၤဃီဒုးတစဲးဖိ တစဲးဖိမး တၢ်တစဲးဖိန့ၣ်တတုၤနီတဘျီဘၣ်. ဒီးပလူတဲအီၤ တတုၤလၢတတုၤနီတဘျီဘၣ်န့ၣ် တၢ်ဘၢၣ်စၢၤန့ၣ် တၢ်ဖးယံာ်ကဲ ဘျီခဲန့ၣ် ဖုထီၣ်ဒီးပလူခိၣ်န့ၣ်ဒ် ဒီးဝဲဒၣ်န့ၣ်နီၤ ဒ် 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 ပှၤတပျၢ်ဖိလီၤန့ၣ် အိၣ်လၢတနၣ်ရံၣ် တနၣ်ရံၣ်ဘျဲၣ်ဘျဲၣ်လံနီၤ ဃ့လီၤ. တဲဝဲဒၣ်နီၢ်ပၤမုၣ်ဖိ ဘၣ်ဃးဒီးလၢနခူနဝ့ၢ်ဒုး ကွၢ်ကၠိဖျါလံ လူၤန့ၣ်န့ၣ် တၢ်ခိၣ်ဖျါဃးဃးဃးကျါန့ၣ် တဲဝဲဒၣ်နခူနဝ့ၢ် ဒီးမ့ၢ်ယၤန့ၣ်ဒုး မ့ၢ်ဘူးထီၣ်လံမး တဲဝဲဒၣ် ပလူ မ့ၢ်ဘူးထီၣ်လံ ပလူတဲ လၢညါခဲန့ၣ်တၢ် ပလူန့ၣ်က့ၤ က့ၤက့ၤတုၤဝဲဒၣ်လၢ နီၢ်ပၤမုၣ်ဖိတဂၤန့ၣ်အဝ့ၢ်န့ၣ်နီၤ. တုၤမ့ၢ်လၢနီၢ်ပၤမုၣ်ဖိတဂၤန့ၣ်အဝ့ၢ်လီၤဒုးတၢ် ဘၣ်ဃးဒီးလၢနီၢ်ပၤမုၣ်ဖိဒီးအသိၣ်မုၣ်တဂၤဒီးအဝၤန့ၣ် စံၣ်လီၤလံနီၤ. စံၣ်လီၤလၢဟးကွၢ်တၢ်ရဲၣ် ရဲၣ်ရဲၣ်ဒီးလၢအခူပူၤဝ့ၢ်ပူၤန့ၣ် ပှၤဘျီညါခဲန့ၣ်တၢ် နီၢ်ပၤမုၣ်ဖိန့ၣ်ကွၢ်ဝဲဒၣ် အီ ပှၤကညီဒုးပှၤတၢ်လီၢ်တၢ်ကျဲဒုး မ့ၢ်ဘၣ်ဃးဒီးလၢခူလၢဝ့ၢ်ဝဲဒီး အတသီထီၣ်ဘၣ် ဒ်သိးဒီးပှၤကညီဒုးအိၣ်ဒံးဒုးအိၣ်ဒံးနၤ ပှၤကညီဒုးအိၣ်နာ်က့ဘၣ်ဒီးအိၣ်အါလၢၤဘၣ် အိၣ်က့ၤတၢ်ဖဲနွံဂၤဃိးဂၤဂၤတဆံ ကန့ၣ်လီၤ ကွၢ်လၢအလီၢ်အံၤဒုး ပှၤဘျီညါခဲန့ၣ် နီၢ်ပၤမုၣ်ဖိန့ၣ် တဲဝဲမ့ၢ်ဘၣ် ပလူပှၤကညီဒုးအိၣ်ဒံး တဲဝဲဒၣ် အခါန့ၣ် မ့ၢ်ဘၣ်ဃးလၢပှၤကညီသ့ၣ်တဖၣ်ဒုး သုမ့ၢ်ထံၣ်ဒုး သုဖီၣ်မ့ၢ်ချုးဒုး တဘၣ်လိၣ်အီၣ်နီတဂၤဘၣ်နီၤ ဘၣ်လိၣ်အီၣ်နီဒုဘၣ် ပှၤကညီဘၣ်လိၣ်အီၣ်ဘၣ် အါ တဲဝဲပှၤဘၣ်ဃးလၢ ပှၤကူပှၤကညီန့ၣ် သးတအီၣ်ဘၣ်ဖးယံာ်လံ နီၢ်ပၤမုၣ်ဖိ စးထီၣ်မ့ၢ်လၢသးတိၢ်နီၣ်သးပျၢ်ဝဲဒၣ် သးကစၢ်တဂၤအခံန့ၣ် ဘၣ်ဃးလၢပှၤကူပှၤကညီန့ၣ် ဖဲသးတသံဒီးသးတကၠိဒီး တၢ်တမၤဒီးတၢ်တမၤကွဲဘၣ် တဲဝဲသးမ့ၢ်ထံၣ်န့ၣ်သးပလဲၤအီၤလီၤ ဒ်သိးဒီးတၢ်တထံၣ်သးဘၣ်န့ၣ် နီၢ်ပၤမုၣ်ဖိတဲအီၤကဲ ခါန့ၣ် ဘၣ်ဃးလၢပှၤကညီလၢအိၣ်သံၣ်အိၣ်တီၢ်သ့ၣ်တဖၣ်အံၤန့ၣ် နလူၤဃုကန့ၢ်ယၤဒ် ဟးကစီၤပၤန့ၢ်ယၤလၢအံၤ ဘျီန့ၣ် နီၢ်ပၤမုၣ်ဖိန့ၣ် ကလုၢ်လီၤယၤန့ၣ်ဘျီဒုးတၢ် ဘၣ်ဃးလၢပလူန့ၣ် ဟးဃုဝဲဒၣ်န့ၣ် ဟးဃု ဟးဃု ဟးဃုထံၣ်ဝဲတဒူၣ် ဟးဃု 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 ဟးဃုဒီးထံၣ်ဝဲဒၣ်တဒူၣ်နီၤ ပှၤပလူဟးဃုဒီးပှၤတၢၢ်န့ၣ် ပှၤထံၣ်ညါဝဲဒၣ် အဒူၣ် 10 ယံၤနီၤ. တၢ်လၢအဒူၣ်တဆံအကျါန့ၣ် တဲဒၣ်အိၣ်ဝဲဒီးစီၤပၤဖိခွါအိၣ်တဂၤနီၤ. စီၤပၤဖိခွါတဂၤန့ၣ် တဲဒၣ်မ့ၢ်လၢအကဲစီၤလိၣ်ကဲစီၤပၤလၢၤဘၣ်နီၤ. ဒ်သိးဒီး အိၣ်ဝဲဒၣ်ဖိအိၣ်ဝဲဒၣ်မါဒီး ဝဲစံၣ်ပူၤဝဲဒၣ်လၢပျူၤလဲၤဃုအီၣ်တခိၣ်န့ၣ် ပျူၤလဲၤအီၣ်တခိၣ်န့ၣ် ဝဲစံၣ်ပူၤမးနီၤ. တနၤမ့ၢ်က့ၤဒီး ဘၣ်ဃးလၢပှၤအိၣ်ဒူအိၣ်တဝီလီၤန့ၣ် ပှၤယူးယီၣ်ပာ်ကဲဝဲဒၣ်ဒ်နီၤ ဘၣ်ဃးလၢကစီၤပၤဖိခွါန့ၣ်နီၤ. မ့မ့ၢ်လၢအမိၢ်လီၢ်အပၢ်လီၢ်မတၤန့ၣ် စီၤပၤဖိခွါန့ၣ် က့ၤကတဲာ်က့ၤကတီၤ တနွံတဘျီ တနွံတဘျီမးမးလီၤနီၤ. တၢ်မ့မ့ၢ်သးလၢဝဲကအိၣ်ထီဃာ်ဒီး ဝဲအိၣ်တဘူၣ်ဘၣ်နီၤ ဝဲသးလၢပလူကလဲၤလီၤအီၣ်တၢ်နီၤ. တၢ်တုၤမ့ၢ်လၢပလူဟးဃုဘၣ်လၢာ်လီၤဒီး ပလူဟဲက့ၤပာ်ဖှိၣ်ဝဲဒၣ်လၢ နီၢ်ပၤမုၣ်ဖိန့ၣ်နီၤ. ပှၤဘၣ်ဃးလၢပလူဖီၣ်န့ၢ်အီၤတိခိၣ်ဒုတၢ် အဝဲပျံၤဝဲဒၣ်ပလူန့ၣ်နီၤ. ပလူတဲအီၤတဘၣ်ပျံၤယၤဘၣ်, ယတအီၣ်သုလၢၤဘၣ် တဘျီညါခဲအံၤ. ပှၤတဘျီညါခဲန့ၣ်တၢ် ဝဲတဲဒၣ်ပလူန့ၣ် နအီၣ်လံၣ်တၢ်ယၤန့ၣ်တဂ့ၤ ပလူ, နအီၣ်ဒၣ်ပသ့ၣ်ညါလၢ တၢ်လၢပလူန့ၣ် အီၣ်သံသိအီၣ်မိၢ်ကျိတၢ်ဒီး လၢခံလၢညါ, လၢခံလၢညါန့ၣ် နဟဲဖဲဒုး နအီၣ်ကတုနအီၣ်ကလီတၢ်ဘၣ်ဃးလၢခူဝ့ၢ်ဖျၢၣ်အံၤလၢလိၤဖဲအံၤဒီး ပှၤစံၣ်ဖျိးက့ၤအိၣ်အဒူၣ်တဆံလီၤဒီး တဘျီညါခဲဒုးသးတအီၣ်လၢၤဘၣ် တဲဝဲဒၣ်. အခါအံၤန့ၣ် ဘၣ်ဃးလၢနီၢ်ပၤမုၣ်ဖိတဂၤအံၤ အမိၣ်သးဟးက့ၤဟးဝဲလၢ အဟံၣ်ခိၣ်ဒ့လီၤဒီး သးမၢသးက့ၤဆှၢဝဲဒၣ်အီၤအံၤ လၢညါခါန့ၣ် သးဟဲဖီၣ်န့ၢ်ဖဲအံၤ တဲဝဲဒၣ်တၢ်မ့ၢ်သး ဖဲန့ၣ်ခါန့ၣ် အနီၢ်ဆံးဒီး သးဆိကမိၣ်လၢအီၣ်တသ့အီတသ့ဘၣ် သးကကွၢ်ဒိၣ်ထီၣ်ဝံၤမးသးကအီၣ်က့ၤ တုၤမ့ၢ်လၢအတၢ်ဒိၣ်တုာ်ခိၣ်ပှဲၤလီၤဒီး သးကွၢ်ဒီးတၢ် အတၢ်ဒိၣ်ပိာ်မုၣ်တၢ်ဒီးမိၢ်မိၢ်နီၢ်နီၢ်ဒီး သးအီၣ်ဒီးသးသးတတိၤလၢၤဘၣ် သးပာ်ဒံၣ်သးပာ်ဖိဝဲဒၣ်န့ၣ် တဲသးကွၢ်ဖိဂီၤန့ၣ် သးမၢအီၣ်ဆှၢဝဲလၢ ဘျၢၣ်န့ၢ်သးထံမတၤကဒံကဒါ သးမ့ၢ်မိၣ်သးအီထံဒီး အခါန့ၣ် တၢ်န့ၢ်ဖိန့ၢ်ဝၤဒုးန့ၢ်လံ တဲဝဲဒၣ်. ဘျီညါခဲန့ၣ်တၢ် အဝဲစံးဝဲဒၣ်နၤန့ၣ် မတၤတဂၤစ့ၢ် မတၤတဂၤမ့ၢ်လဲၣ်နီၤ အဝဲစံးဝဲဒၣ်စီၤပၤဖိခွါန့ၣ် ဝဲစံးဝဲဒၣ်န့ၣ် တၢ်စီၤပၤဖိခွါန့ၣ်တဲအီၤ စံးနီၢ်ပၤမုၣ်ဖိန့ၣ် တၢ်စံးအီၤနီၤ နီၢ်ပၤမုၣ်ဖိစံးအီၤနၤန့ၣ် မတၤတဂၤစ့ၢ် မတၤတဂၤမ့ၢ်လဲၣ်နီၤ ဘၣ်ဃးဒီးလၢစီၤပၤဖိခွါန့ၣ်တဲအီၤ ဘၣ်ဃးယၤဒုးယကဲဝဲဒၣ်စီၤပၤဖိခွါ တဲဝဲဒၣ်. နၤန့ၣ်စီၤပၤဖိခွါလၢ် တဲဝဲဒၣ်. စီၤပၤဖိခွါလီၤ တဲဝဲဒၣ်. မ့မ့ၢ်နၤန့ၣ်ဒုး မ့မ့ၢ်လၢစီၤပၤဖိခွါဒီး ဒီပုၢ်ဝဲၢ်ဒီးယၤလီၤ. မ့ၢ်ဝဲလဲၣ် နီၢ်ပၤမုၣ်ဖိတဲဝဲ နဒီပုၢ်ဝဲၢ်ဒီးယၤဒုးမ့ၢ်ပၠးလီၤ. မ့ၢ်တဲဝဲဒၣ် မ့ၢ်တနာ်ဘၣ်နစံးပလူန့ၣ် တဲဝဲဒၣ် နၤန့ၣ် ယၤအံၤန့ၣ် ယကဲဝဲဒၣ်စီၤပၤအဖိမုၣ်သဒါ တဲလၢညါခါန့ၣ် အဖိမုၣ်သဒါအိၣ်တဂၤမ့ၢ်ယၤ နပုၢ်မုၣ်သဒါဒုးအိၣ်ဒုးအိၣ်တဂၤ အသးပုၢ်မုၣ်သဒါန့ၣ် တဲဝဲဒၣ်. ဘၣ်ဃးဒီးလၢပစံၣ်မုၢ်ဟးဖျိး စံၣ်မုၢ်စံၣ်ပြါလီၤဒုး ပကွၢ်ထွဲလိာ်သးဒုးတချုးဘၣ် တဲဝဲဒၣ်. တဲဘၣ်ဃးဒီးလၢ နပုၢ်မုၣ်သဒါန့ၣ်သးလီၤ. မ့မ့ၢ်နၤဒုး တၢ်ဘူၣ်ဂ့ၤလံ နီၢ်သဒါဧၢ နီၢ်ဒ့မုၣ်ဧၢ တဲဝဲဒၣ်. ပထံၣ်ဘၣ်လိာ်သးဒ် မ့မ့ၢ်လၢပမိၢ်ပပၢ်ဒုးတအိၣ်လၢၤဘၣ် တဲဝဲဒၣ်. ကဲ မိၢ်ပၢ်မ့ၢ်တအိၣ်လၢၤဘၣ် တနၢ်မ့ၢ်က့ၤန့ၣ် တဲဝဲဒၣ်. ဘၣ်ဃးဒီးလၢတၢ်လီၢ်တၢ်ကျဲသ့ၣ်တဖၣ်အံၤန့ၣ် နကွၢ်ကတဲာ်နကွၢ်ကတီၤထီၣ်က့ၤ သးကကွၢ်ကတဲာ်ကတီၤဒၣ်ဝဲ တဲဝဲကဲပလူ ဘၣ်ဃးဒီးလၢပှၤကူပှၤကညီသ့ၣ်တဖၣ်အံၤန့ၣ် တဲဝဲဒၣ်. အခါန့ၣ်လၢနအီၣ်လၢာ်သ့ၣ်တဖၣ်ဒီးတၢ်မၤတဘၣ်ဘၣ် နအီၣ်လၢာ်လံ. အံၤဘၣ်ဃးဒီးလၢသးပှဲၢ်တဂၤအံၤ နကအိၣ်တီၢ်ဒီးသးဝဲၢ်ဖဲအံၤ နကဘၣ်ကွၢ်ထွဲက့ၤသးဝဲၢ် ဒ်သိးဒီးဆူမဲာ်ညါဒီးသးဝဲၢ်သ့ၣ်ဒီး အဝဲကထီၣ်က့ၤဝဲဒၣ်လၢအပၢ်လီၤ တဲဒၣ်. ကထီၣ်က့ၤဝဲဒၣ်လၢအပၢ်လီၤဘျီန့ၣ် နကဘၣ်အံးထွဲကွၢ်ထွဲအီၤ ဒ်သိးဒီးလၢလဲၤပူၤကွံာ်လၢညါန့ၣ်တၢ် နမၤနၢၤနအီၣ်ဃီ တဲဝဲဒၣ်. အခါဒ်နကဘၣ်အံးထွဲကွၢ်ထွဲက့ၤအီၤ ဘၣ်ဃးဒီးလၢအခူအဝ့ၢ် ဒ်သိးဒီးကကဲထီၣ်ဒ်သိးလီၤသီၣ်လၢညါလၢညါလၢသးပၢ်ပၢတၢ်ကၠိန့ၣ် တဲဝဲဒၣ်. နကဘၣ်တ့ဃံ နကဘၣ်တ့လၤထီၣ်က့ၤ နမ့ၢ်တတ့ဃံတ့လၤဘၣ်ဒုး မ့ၢ်နၤဒုး ဘၣ်ဒီးနသးတမူဒုးအိၣ်တထီဘၣ်. ပှၤပလူန့ၣ် ကၠီထံလီၤသးအံၤနၤ ပလူစီၤပၤန့ၣ်နီၤ. ပှၤမ့ၢ်ဒုးမ့ၢ် နီၢ်ပၤမုၣ်ဖိတဲဝဲဒၣ် လဲၤပူၤကွံာ်သ့ၣ်တဖၣ်ဒုး ပှၤသးမ့ၢ်ဆိကမိၣ်လီၤသးသးဃဲဃဲဃဲန့ၣ် တၢ်ဒဲးဘးဒုးဝံသန့ဒီးကၠီတလၢာ်လၢၤဘၣ်. နီၢ်ပၤမုၣ်ဖိတဲအီၤ မ့ၢ်ဒုးမ့ၢ်ကဲဃဲလီၤ ပလူစီၤပၤဧၢ တၢ်ဒဲးဘးလၢတအီၣ်ဝဲကူအီၣ်ဝဲညီဒုး နဝံသန့နကၠီတလၢာ်လၢၤဘၣ်. တၢ်မ့ၢ်သးခါန့ၣ် နမ့ၢ်မၤထီၣ်က့ၤလၢတၢ်ဘူၣ်တၢ်ဘါဒုး ကကိညၢ်ထီၣ်က့ၤဖးဒိၣ်. အအံၤန့ၣ် ဘၣ်ဃးဒီးလၢ သးပုၢ်သးဝဲၢ်ဒီး အိၣ်ဂ့ၤတဂၤလီၤ တဲဝဲဒၣ်, ဒီးအဟံၣ်ဖိဃီဖိအပျဲၢ်ဖိပျဲၢ်လံၤဒီး အိၣ်က့ၤခွံဒူၣ်. အအံၤန့ၣ် မၢက့ၤဝဲဒၣ်ဖံးအီၣ်တၢ်မၤအီၣ်တၢ် ဘၣ်ဃးဒီးလၢအခူဝ့ၢ်ဃီန့ၣ် တ့ဂ့ၤထီၣ်န့ၢ်က့ၤအီၤဒ်သိးလၢအလီၢ်လီၢ်န့ၣ်, ခါလီၤဒုးတၢ်နကွၢ်လီၤဃူလီၤဃး တဘၣ်ဒီလၢခူတဘၣ်ဒီလၢဝ့ၢ်ဘၣ် တဲဝဲ. တ့ထီၣ်မၤထီၣ်န့ၢ်အီၤဒ်သိးလၢအလီၢ်လီၢ်လၢညါခါန့ၣ်, ဆူမဲာ်ညါဒီးပှၤကညီမ့ၢ်ထံၣ်ဘၣ်ဒီး ပှၤကညီမ့ၢ်စံၣ်မုၢ်ဟးပြါထီၣ်ဒီး ဟဲက့ၤအိၣ်ဖှိၣ် ဟဲက့ၤအိၣ်ဖှိၣ်ဝဲတဘျီတကဲ တဘျီတကဲဒီး ယံာ်ထီၣ်ယံာ်ထီၣ်ဒီး ကအါထီၣ်က့ၤဝဲဒၣ်ဝဲ. ပလူတဲအီၤ နီၢ်ပၤမုၣ်ဖိ, တဘၣ်ကိၢ်ဘၣ် ဒ်သိးဒီးနတဲပၠးပှၤဒုး ပကမၤဆှၢနတၢ်တဲဒၣ်ဝဲ. အအံၤန့ၣ် တဲဝဲဒၣ်မ့ၢ်ဘၣ်, ကၠီဧၢ သးမၢလီၤဝဲဒၣ်ပလူစီၤပၤအံၤအိၣ်ဒီးနၤ, တနါမ့ၢ်က့န့ၣ် ပလူစီၤပၤန့ၣ် မ့ၢ်မၤလိၣ်မၤအၢနၤန့ၣ် တဲဘၣ်သး တဲဝဲဒၣ်. ဘၣ်ဃးဒီးလၢသးဝၤန့ၣ် ပလူစီၤပၤဒုးမၤဝဲနၢ ပလူစီၤပၤဒုးတဲအီၤမ့ၢ်ဘၣ်, နီၢ်ပၤမုၣ်ဖိ သးတဆိကမိၣ်လၢၤဘၣ် မ့မ့ၢ်လၢတၢ်သ့ၣ်တဖၣ်န့ၣ် သးကအိၣ်ဂ့ၤသးကအိၣ်ဝါလီၤ. ဘၣ်ဃးလၢပလူစီၤပၤအပျဲၢ်အဘီၣ်ကျါန့ၣ် ဆ့ၣ်နီၤကျီလီၤခိၣ်ပြး ကနၣ်ဝဲဒၣ်န့ၣ်နီၤ. တဲဝဲဒၣ်မ့ၢ် နီၢ်သဒါ ဒ်သိးဒီးနတဲယၤန့ၣ်လီၤ. ကၠီကၠီကမၤလၢပှဲၤဒၣ်ဝဲနတၢ်ပိာ်တၢ်တဲခါအံၤဒီး ပှၤဟဲကၠီကၠီကထီၣ်ဒၣ်ဝဲလၢပှၤပာ်လီၢ်န့ၣ် ဒီးကၠီကၠီကပၢဒၣ်ဝဲတၢ်ဒ်သိးဒီး ပှၤပာ်ပၢဒၣ်လၢညါခါန့ၣ် တဲဝဲ. တဲဝဲ ကၠီဖဲန့ၣ်ခါဒီး နဲဒုးနနီၢ်ဒိၣ်နဖိသၣ်ခွါလံ, မ့ၢ်ဘၣ်ဃးဒီးလၢ ပၢ်အတၢ်ထူးတၢ်ဂ့ၢ်ဒ်သိးလၢမၤယုၤပှၤလၢညါခါန့ၣ် မ့ၢ်နတိၢ်နီၣ်ဖးကၠီဘၣ် ဒ်ကဲတဲဝဲသးဝဲခီဒုးသးနီၢ်ဆံး ခါဝဲဒုးသးဝၤဒုးအိၣ်လံ, တဲဝဲဒၣ်သးဝၤတၢ်တဂၤအံၤ ဘၣ်ဃးလီၤလၢတဂၤအီၤဒုးသးသိး တဲဝဲဒၣ်ပဒီတကိးခံဂၤအံၤန့ၣ် ပန့ၢ်ပဝၤဒုးတဂၤဃီလီၤ တဲဝဲဒၣ်. သးဝဲဒၣ်န့ၣ် ပလူယုၢ်န့ၣ်သးမံၤလၢနီၢ်တလူထူ တဲဝဲဒၣ် ဘၣ်ဃးဒီးလၢသးတကိးမုၣ်တဂၤ သးသိၣ်မုၣ်တဂၤအံၤ အမံၤလၢနီၢ်တလူက့ တဲဝဲဒၣ်. ဘၣ်ဃးဒီးလၢနီၢ်တလူထူနီၢ်တလူက့န့ၣ် တဲဝဲဒၣ်အန့ၢ်ဝဲဒၣ်အဝၤတဂၤဃီလီၤ. အအံၤန့ၣ် ဘၣ်ဃးဒီးလၢ သးမိၢ်သးပၢ်အတၢ်ထူးတၢ်ဂ့ၢ်တၢ်ဖံးတၢ်မၤလၢညါခါန့ၣ် မ့ၢ်နတိၢ်န့ၢ်ဖးကၠီဘၣ်ဒံးဧါ. အကၠီတဲအီၤဝဲဒၣ်ဒီး ဖဲန့ၣ်ခါဒီး တၢ်ပဖိသၣ်ခွါမုၢ်ဘီလီၤလဲလံဒီး တၢ်မ့ၢ်သးပမါတအိၣ်ဒံးဘၣ်တၢ်နီၤဒီး ပတိၢ်န့ၢ်ဝဲ, တဲဝဲဒၣ် နတိၢ်မ့ၢ်န့ၢ်ခီန့ၣ် နတဲပၠးက့ၤယၤ တဲဝဲဒၣ်. နတဲပၠးက့ၤယၤခီန့ၣ် ဒ်သိးဒီးယဝဲဒၣ်ခီဒုး ယမၤက့ၤယမိၢ်ပၢ်တၢ်ထူးတၢ်ဂ့ၢ် ဝံၤဘျီဒုးမး ယကန့ၢ်ဘၣ်ဒံၣ်န့ၢ်ဘၣ်ဖိယဲဧါ. ခါန့ၣ် ယထီၣ်ပှၢ်တၢ်ဒုးတဘျုးနံၣ်တဘျုးလါထီၣ်လံ. ယတထံၣ်ဘၣ်ယဒံၣ်မဲာ်ယဖိမဲာ်ဒံးဘၣ်, ဒီးယမိၣ်သးထံၣ်လၢယဒံၣ်မဲာ်ယဖိမဲာ်ထီၣ်လံ. ဒ်သိးဒီးယကန့ၢ်ဘၣ်ယဒံၣ်မဲာ်, ဒ်သိးဒီးယကန့ၢ်ဘၣ်ယဒံၣ်ယဖိန့ၣ် နတဲပၠးယၤတထံၣ်ဘၣ်လၢယမိၢ်ပၢ်အတၢ်ဂ့ၢ်တၢ်ကျိၤန့ၣ် နီၢ်သဒါတလိၣ်ဘၣ်, တဲဝဲကၠီကၠီတဲပၠးနၤဒၣ်ဝဲ. တဘျီညါခဲန့ၣ် အကၠီန့ၣ်တဲပၠးဝဲဒၣ်န့ၣ်နီၤ. အကၠီန့ၣ်တဲပၠးဝဲဒၣ်န့ၣ် ဘၣ်ဃးလၢတၢ်ဂ့ၢ်တၢ်ကျိၤဝဲန့ၣ် နီၢ်သဒါဧၢ ဘၣ်မၤကၢ်န့ၣ်ကၢ်န့ၣ်နီၤ. တၢ်မုၢ်ဟါန့ၣ်ဘၣ်မၤကၢ်န့ၣ် မုၢ်ဟါန့ၣ် ဘၣ်ကဲထၢၣ်မုၢ်ဂီၤခီန့ၣ် ဘၣ်မၤဒီးကၢ်န့ၣ်ကၢ်န့ၣ်တၢ် အကၠီန့ၣ်တဲပၠးဝဲဒၣ်ဝံၤနီၤနီၤ. အကၠီတဲပၠးဝံၤဘျီဒုးတၢ် နီၢ်သဒါဧၢ တဲဝဲဒၣ် အခါအံၤဒုး နကးနတၢ်ထူနတၢ်ဂ့ၢ်ဝံၤလံ, နန့ၢ်နဝၤဖးယံာ်လံဧါ. ဒီးဖးယံာ်ထီၣ်လံ, မ့မ့ၢ်ဖးယံာ်န့ၣ် တဲဝဲဒၣ် ကၠီကၠီကကံမံၤကံပှၢ်န့ၢ်က့ၤနစုတထံၣ်, မ့ၢ်ဘၣ်ဃးလၢ တဲဝဲဒၣ်ကၠီဧၢ နကံနမ့ၢ်ကသးကံဒီးကံသ့ တဲဝဲဒၣ်ဘၣ်ဃးလၢ လဲၤပူၤကွံာ်လၢညါန့ၣ် ဖုဝါကံန့ၢ်သးဒီးကံန့ၢ်သးဝံၤလံ. ကံန့ၢ်နၤဒီးကံန့ၢ်နၤဝံၤ တဲဝဲဒၣ် တၢ်တမုာ်သးဘၣ်မး သးမ့ၢ်ကံန့ၢ်ဘၣ်လၢ သးကစၢ်စုဒုး ဒီးသးပုၢ်ဒီးသးကစၢ်ဒုးဘၣ်ဒီးသးသးကမုာ်ကဒိၣ်တကဲး. အဃိဒီးနမ့ၢ်အဲၣ်ဒိးကံအီၤဒီးကံယၤ တဲဝဲဒၣ်. တဘျီန့ၣ်တၢ် အကၠီန့ၣ်ဘၣ်ဒီးလၢ အတၢ်လီၢ်တၢ်ကျဲအစံၣ်လၢပှၢ်ခိၣ်ပှၢ်လၢအအိၣ်န့ၣ် အတိၢ်ဖိဆီဖိဒီး တဘ့ၣ်ခံဘ့ၣ်ယဲနီၤ. အဝဲတိၢ်ဖိဆီဖိအိၣ်တဘ့ၣ်ခံဘ့ၣ်ဘျီဒုးတၢ် လဲၤဖီၣ်န့ၢ်ဝဲဒၣ်န့ၣ်နီၤ. လဲၤဖီၣ်န့ၢ်ဘျီဒုးတၢ် အဝဲန့ၣ်ကံန့ၢ်ဝဲဒၣ်အစုန့ၣ်နီၤ. တုၤမ့ၢ်လၢအဝဲကံန့ၢ်အစုဘျီဒုးတၢ် အဝဲကံမံၤကံပှၢ်န့ၢ်အဝံၤဘျီဒုး မုၢ်ဆ့ၣ်ဝါထီၣ်တၢ် ပုၤထီၣ်န့ၢ်ဝဲဒၣ်အဝဲၢ်ခိၣ်န့ၣ်နီၤ. Sorry. ပုၤထီၣ်န့ၢ်ဝဲဒၣ်အဝဲၢ်ခိၣ်ဝံၤဘျီဒုးတၢ် အဝဲန့ၣ်တဲဝဲဒၣ်မ့ၢ်ဘၣ်ကၠီ ဘၣ်ဒီးသးကဘၣ်က့ၤဒီးလီၤ. သးကက့ၤကမၤက့ၤကွၢ်ဒ်သိးဒီး မိၢ်ပၢ်အတၢ်ထူးတၢ်ဂ့ၤအလုၢ်အလၢ်ကျါန့ၣ်မး, ဒီးသးမၤမ့ၢ်ဝံၤဒီး သးကထံၣ်ဘၣ်ကဒီးသးဖိမဲာ်ယါ. အၢဒီးတဲဝဲ ပုၢ်သဒါဧၢ, နမ့ၢ်က့ၤဒီးနမၤဒ်သိးဒီးကၠီတဲပျးနၤန့ၣ် တဲဝဲ. ဘျီညါခဲန့ၣ်တၢ် အဝဲတဲဒီးကၠီတပျၢ်ဘျီဒီး ကၠီဧၢ, သးကက့ၤလီၤ. ဘါလီၤဝဲဒၣ်အကၠီဝံၤလီၤဒီး ကဲ ပလူတဲဝဲ နတဲ နမၢယအိၣ်တီၢ်ဒီးနကၠီဖဲမ့ၢ်ယါ နီၢ်ပၤမုၣ်ဖိ, အိၣ်တီၢ်ဖဲအံၤ တနၢ်မ့ၢ်က့ၤဒီး သုမ့ၢ်အိၣ်တီၢ်နာ်က့ဒီး သုကဘၣ်က့ၤပျၢ်ယခံတဒုခံဒုဒံး တဲဝဲဒၣ်. သုမ့ၢ်တက့ၤပျၢ်ယခံဘၣ်ဒီး ယက့ၤလၢခီၣ်ဒီးယမၤတပ့ၢ်ဘၣ် တဲဝဲ. အ့ လိၣ်ဝဲလဲၣ် နီၢ်ပၤမုၣ်ဖိတဲဝဲ, မ့ၢ်ဘၣ်က့ၤဒီး ပကက့ၤဆှၢဒၣ်ဝဲသု, က့ၤဒုးချ့လဲၣ် တဲဝဲ. ဘျီညါခဲန့ၣ်တၢ် နီၢ်ပၤမုၣ်ဖိဒီးဝၤဒီးသိၣ်တဂၤဒီး ဒိးထီၣ်ဝဲဒၣ် ပလူခိၣ်ဒီးက့ၤဝဲဒၣ်န့ၣ်နီၤ. က့ၤ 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 က့ၤတုၤဝဲဒၣ်လၢအဒၢးထူဒၢးစ့န့ၣ်နီၤ, က့ၤတုၤလၢအဒၢးထူဒၢးစ့ဘျီဒီး ပှၤတဲဝဲဒၣ်အဝၤန့ၣ်နီၤ, ထံၣ်ညါဒီးဟဲက့ၤတုၤလံ, ကၢ်လီၤပလူခံဒုသၢဒုအံၤ, နကမၢအိၣ်ဒီးနၤဖဲယၤ, နမၢက့ၤအိၣ်ဒီး က့ၤအိၣ်ဒီးသးကၠီခိၣ်ဧါ. အါ ပလူသၢဒုအိၣ်တၢ်ဝဲဒီးသးဖဲအံၤ တဲဝဲဒၣ်, တနၤမ့ၢ်က့ၤဒီး အအိၣ်ဒီးနကၠီဒီးအိၣ်ဒီဒူၣ်လံ တဲအိၣ်ဒီးသးဒီးအိၣ်ဒၣ်ဝဲတဒုဒုယမး. ဘျီညါခဲန့ၣ်တဲဝဲကဲ ပလူခံဒုသၢဒုလွံၢ်ဒုအံၤ တဲဝဲဒၣ်, မ့ၢ်ဘၣ်ဃးဒီးနဟဲက့ၤဆှၢဒုတုၤလံ တဲဝဲဒၣ်, အအံၤန့ၣ် သးကမၢလီၤနသု အိၣ်က့ၤဒီးသးဖဲအံၤ, သးမ့ၢ်လိၣ်ဘၣ်သုတဘျီဘျီဒီးတၢ်, သးမ့ၢ်လဲၤဟးအိၣ်တကိးသးဝဲ မတၤကဒံကဒါဒီးတၢ်, နသုဘၣ်လဲၤဆှၢယၤ ခဲအံၤန့ၣ်, နသုအဲၣ်ဒိးဃူအဃးဒီးနသုလဲၤသ့လံ, တၢ်မ့ၢ်သးလၢ ယမ့ၢ်လိၣ်ဘၣ်နၤဒီးယကမၢလီၤကိးထွဲနၤ, ပလူတဲအီၤတဘၣ်ကိၢ်ဘၣ်, အနီၢ်ပၤမုၣ်ဖိဒီးအဝၤ တဘျီညါခဲန့ၣ်တၢ်, ဒ်သိးဒီး ဖိၣ်ဃဲကၠီဘျီၣ်ဃီဒီးတဲအီၤ, ပလူဧၢ, လဲၤသ့လံ, ဘျီန့ၣ်ပလူ လဲၤဝဲဒၣ်န့ၣ်နီၤ, လဲၤဃုအီၣ်ဆၣ်လၢ ပှၢ်ခိၣ်ပှၢ်ပူၤန့ၣ် လဲၤဃုအီၣ်ဆၣ်လၢပှၢ်ခိၣ်ပှၢ်ပူၤလီၤဒုးတၢ်, ပမ့ၢ်ဘၣ်တဲအီၤလၢ ဖိၣ်ဃဲကၠီဘျီၣ်ဒီးအမါန့ၣ်နီၤ, အိၣ်ဝဲဒၣ်န့ၣ် ပှၤပှဲၤနံၤပှဲၤသီလဲၣ်, အမါတဲအီၤ, ပှၤဖိပှၢ်ဧၢ, ဖးကမံဒၣ်ဒုးန့ၣ်တဘျုးသီလံ, အခါဒုးကဘၣ်စးထီၣ် မၤပတၢ်ဂ့ၢ်ပတၢ်ကျိၤဒ်သိးလၢ သးမိၢ်သးပၢ်မၤယံာ်သးလၢညါန့ၣ်, ပမ့ၢ်တမၤပတၢ်ဂ့ၢ်တၢ်ကျိၤဒ်သိးဒီး သးမိၢ်သးပၢ်ဘၣ်ဒုးဘၣ်ဒီး ထံၣ်ဘၣ်ဖိမဲာ်တသ့ဘၣ်. အၢဒီးတဲမ့ၢ်ယၤန့ၣ်ဃီဒီးမၤယၤ, ဘျီန့ၣ်တၢ် မုၢ်ဟါလီၤလီၤဒီးခွဲလ့ခွဲပျီက့ၤ ဒီခိၣ်လီၢ်ဖိထိးက့ၤကတိၢ်ကပၢၤမတၤမိၢ်မိၢ်နီၢ်နီၢ်, မၤဝဲဒ်သိးဒီးမိၢ်မၤဝဲလၢညါန့ၣ်နီၤ, ကၠီတဲပၠးယၤန့ၣ်နီၤ. တဘျီန့ၣ်တၢ် အဝဲမၤဝဲဒ်သိးလီၢ်လီၢ်န့ၣ် မ့မ့ၢ်အီၣ်ဃဲဒီးအီၣ်ဃဲဝဲ အီၣ်ထီၣ်အီၣ်ဆီဒီးအီၣ်ထီၣ်အီၣ်ဆီနီၤ, မ့မ့ၢ်ဘါဖီဒီးဝဲဘါဝဲဒၣ်ဖီန့ၣ်နီၤ, မ့မ့ၢ်လၢဘါဖီဃီဒုးနီၤ, ပှၤဝဲမၤဝဲပၠးယၤန့ၣ်ဘျီဒုးတၢ် အိၣ်ဝဲဒၣ်ပှဲၤနံၤပှဲၤသီလီၤလဲၣ်နီၤ, ဘၣ်ဃးဒီးလၢ အမါန့ၣ်နီၤ, ဒ်သိးဒီးဖိၣ်ဃဲကၠီဘျီၣ်အမါန့ၣ်နီၤ, ဒ်သိးဒီးအမါဒီသိၣ်ခံဂၤန့ၣ် တဲဝဲဒၣ် ပှၤတၢ်ဒၢထီၣ်ညီနၤနီၤ, နီၢ်တလူထူဒီးနီၢ်တလူစ့န့ၣ် ဒၢထီၣ်လံ တဲဝဲဒၣ်. တုၤမ့ၢ်လၢဒၢထီၣ်ဘျီဒုးတၢ် အဒီသိၣ်ခံဂၤန့ၣ် ဒၢထီၣ်ဝဲဒၣ်တဘျီဃီဃီ ဒီးတနံၤဃီဃီလီၤနီၤ. ဒၢထီၣ်ဝဲဒၣ်တဘျီဃီဃီဒီးတနံၤဃီဃီဘျီဒုးတၢ် ပမ့ၢ်ဘၣ်တဲလဲၣ်နီၤ, နီၢ်တလူထူဒီးနီၢ်တလူစ့န့ၣ် သ့ၣ်ညါလီၤသးလံ, တဘျီညါခဲဒုးယဒၢလံနီၤ. တုၤမ့ၢ်လၢသ့ၣ်ညါလီၤသးလၢတၢ် ဝဲတဲဝဲဒၣ်အဝၤန့ၣ်နီၤ, ပှၤဖုပှၢ်ဧၢ, တဘျီညါခဲဒုးဘၣ်ဒီး ယကဒၢ တဲဝဲဒ်သိးလၢယသ့ၣ်ညါလီၤသးတဝီညါခဲဒုးဘၣ်ဒီးယကဒၢ အၢဒီးအဝၤတဲအီၤမ့ၢ်ဒၢဒီးဒၢထီၣ်ဝဲဒီး ပှၤမုၣ်ပှၢ်ဒီးတၢ်သူၣ်ခုသးခု, စးထီၣ်မ့ၢ်ပထီၣ်ပှၢ်အံၤတၢ်ပှၤဝဲဒီး မ့မ့ၢ်တၢ်မံၤဒုးပှၤထီၣ်ပှၢ်လၢပလီၢ်ခံဒီး ပှၤထံၣ်ဘၣ်ပှၤဖိလံ ပှၤထီၣ်ပှၢ်လၢမဲာ်ညါဒီးအိၣ် ပှၤထီၣ်ပှၢ်လီၢ်ခံဒီးအိၣ် ပှၤဖိဒံအိၣ်ဖိလၢ ဒီးသးဝဲတဂၤ ဒီးသးချံတအိၣ်သးစၢၤတအိၣ်ဘၣ် သးဆိကမိၣ်လီၤသးသးသးန့ၣ် မၢလိၣ်လၢနသုဧါ မၢလိၣ်လၢသးဒီးသးတယၤဘၣ်ဘၣ် မၢလိၣ်လၢသးတၢ်ချံတၢ်သၣ်တဂ့ၤယဲၢ်ဘၣ်, မၢလိၣ်လၢတၢ်လီၢ်တၢ်ကျဲန့ၣ်တဂ့ၤယဲၢ်ဘၣ် တသးတယၤတဘၣ်ဘၣ် တဲဝဲဒၣ်. အါ အမါတဲအီၤ တၢ်သ့ၣ်တဖၣ်န့ၣ် တလိၣ်ဆိကမိၣ်ဘၣ်, အဂ့ၤခဲလၢာ်လီၤ တဲဝဲဒၣ်. လိၣ်တၢ်လၢ ပတၢ်ဖံးတၢ်မၤပလုၢ်ပလၢ်လီၤ တဲဝဲ. တဘျီန့ၣ်ပှၤအိၣ်အိၣ်ဒီးဝဲန့ၣ် ပှၤတနံၤဘၣ်တနံၤ, တသီဘၣ်တသီ တလါဘၣ်တလါန့ၣ်နီၤ, ပှၤအိၣ်ဝဲဒၣ်ဘှီလၢ 9 လါတလါလံနီၤ, ဘှီလၢ 9 လါတလါန့ၣ် အမါခံဂၤန့ၣ် ဒၢဝဲပှၢ်တဃဲးနီၤ. တုၤမ့ၢ်လၢဒၢပှၢ်တဃဲးလီၤဒ်သး ပမ့ၢ်ဘၣ်တဲဒီးဒ်သိးဒ်လဲၣ်နီၤ, ဒ်သိးလၢဖိၣ်ဃဲကၠီဘျီၣ်အဒူအသဝီန့ၣ် တဲဝဲဒၣ်ပှၢ်, ဒ်သိးဒီးပှၤမုၣ်ပှၢ်ဒီးပှၤဖုပှၢ်အိၣ်ဒီးခံဂၤယဲနီၤ. ဒ်သိးဒီးပှၤမုၣ်ပှၢ်ပှၤဖုပှၢ်န့ၣ် ခံဂၤန့ၣ် တဂၤဃီဝဲဒၣ်လၢ ဖိၣ်ဃဲကၠီဘျီၣ် အဝဲလဲၤဖီၣ်ဝဲဒၣ်အစုဒ်သိးလၢ တၢ်ဖုပှၢ်တဂၤန့ၣ် တၢ်ဆူးအီၣ်တၢ်ဆါအီၣ်န့ၣ် အန့ၣ်န့ၣ်ကၠီအလါလါကၠီလၢဝဲထံၣ်ဒၣ်ဝဲဒၣ် ဖိၣ်ဃဲကၠီဘျီၣ်အမါန့ၣ် ဒ်သိးဒီးတၢ်ဆူးကစၢ်တၢ်ဆါကစၢ်စံၣ်လီၤကွံာ်န့ၣ်နီၤ. တၢ်တဂၤန့ၣ် ဒီမါဝၤခံဂၤန့ၣ်တၢ် ဘၣ်ဒီးအဒံၣ်တအိၣ်အဖိတအိၣ်ကဘၣ်နီၤ. ပှၤတဲသးဒီမါဝၤခံဂၤန့ၣ်တဲ လီၤသးမုၢ်ဟါလီၤန့ၣ်နီၤ, တဲလီၤသးမုၢ်ဟါလီၤလၢတၢ် တဲဝဲဒၣ်ခဲကီးကီးန့ၣ် ပကလဲၤဟးဝဲလၢဖိၣ်ဃဲကၠီဘျီၣ်အိၣ်ထံ တဲဝဲဒၣ်ပှၤမိၣ်သးထံၣ်မးလၢဖိၣ်ဃဲကၠီဘျီၣ် ဒီမါဝၤခံဂၤန့ၣ် တၢ်တအိၣ်တၢ်တယၢၤယံၤဘၣ်, ဘၣ်ဒီး အဝဲတဲမ့ၢ်မိၣ်သးလဲၤအီၤဒီးလဲၤ, ယၤဒီးပှၤမုၣ်ပှၢ်မၤတဘၣ်ဒီး မိၣ်သးလဲၤအီၤဒီးလဲၤလီၤ. ကဲ မ့မ့ၢ်လဲၤန့ၣ် တဲပကကၠီဒီးဘုမ့ၢ်ဘုသး, ပလဲၤအီၣ်ဝံၣ်မ့ၤလၢကျဲန့ၣ် တဲပလဲၤမံတသီသီ, တသီသီ, တနါမ့ၢ်က့ၤဒ်တဲအိၣ်ဒီးပလူ နာ်က့တလိၣ်ဘၣ်, တဲပလူန့ၣ်မ့ၢ်ထံၣ်န့ၣ် နမ့ၢ်တဲန့ၣ်န့ၣ် အတၢ်တမၤနၤနီတမံၤဘၣ် တဲဝဲ. အၢဒီး ဘျီညါခဲန့ၣ်တၢ် ဒီမါဝၤခံဂၤန့ၣ် ကတဲာ်ကတီၤထီၣ်ဝဲထီၣ်ခိၣ်မီပူၤ ဒီးဘုဘ့ၣ်ဘုသးမတၤဒီးလဲၤဝဲဒၣ်န့ၣ်နီၤ. လဲၤဝဲဒၣ်န့ၣ် တနံၤနံၤဘၣ်တနံၤနံၤ, တနံၤနံၤဘၣ်တနံၤနံၤ တမ့ၢ်တဟးဆူၣ်ဟးကၠီဘၣ်ဟး ဖဲမုၢ်ဟါန့ၣ်နီၤ. လဲၤဝဲလိၤလိၤ ဒီးဖိၣ်ဃဲကၠီဘျီၣ်နဲၣ်ထီၣ်အကျဲန့ၣ်နီၤ. ဖိၣ်ဃဲကၠီဘျီၣ်လ့လိာ်ကျဲန့ၣ်ခီဒုးဘၣ်ဒီးအကျဲန့ၣ်ဖျါယီယီတက့ၢ်လီၤနီၤ. ဒ်သိးဒီးပှၤကျီကျဲပှၤကျီဃိကျဲမတၤန့ၣ် အိၣ်ကဲကဲနီၤ. ဘျီညါခဲန့ၣ် လဲၤလဲၤပှၤ ဒီမါဝၤခဲန့ၣ် လဲၤနၢ်ထိၣ်လဲၤနၢ်လံၣ် လဲၤနၢ်သ့ၣ်လဲၤနၢ်ဝၣ်ဒီး လဲၤတချုးတုၤဒီးမုၢ်ဟါဝဲဒၣ်လၢကျဲန့ၣ်နီၤ. မုၢ်ဟါလၢကျဲလီၤဒုးတၢ် ဒီမါဝၤခံဂၤန့ၣ် ပှၤမုၣ်ပှၢ်ဧၢ မုၢ်ဟါလံ ထံၣ်ညါခဲဒီး ဘၣ်ဃုပာ်သ့ၣ်မုၣ်ခိၣ်ဘၣ်ဘၣ်မံဖဲအံၤ, တၢ်ဃုပာ်သ့ၣ်မုၣ်ခိၣ်ဘၣ် ဘျီဒုးဖီအီၣ်ဖီအီၣ်မ့ၤ ဖုအီၣ်တၢ်ဒီးဃုအီၣ်တၢ်လၣ်နၤ ဒီမါဝၤခံဂၤန့ၣ်, ပှၤဝဲအီၣ်ဝဲမ့ၤန့ၣ် ဖးက့ၤဖီထီၣ်မ့ၤ အီၣ်ဝဲမ့ၤန့ၣ် အီၣ်ဝဲဝံၣ်မး ဒီမါဝၤခံဂၤန့ၣ်, တၢ်တလဲၤအီၣ်မ့ၤကြီလၢကစၢၢ် လၢကစၢၢ်ကြီကြီဘၣ်ဒံးဧါ. အဝဲလဲၤအီၣ်ဝဲဘျီဘျီဒီး အီၣ်မ့ၤဝံၣ်မး တဲဝဲ, ပှၤအီၣ်ဝံၤလီၤဒီး တၢ်ခံးလီၤဒီးမံဝဲ ဒီမါဝၤခံဂၤန့ၣ် မံမံမံပၢၢ်တုၤဝဲလၢမုၢ်ဝါထီၣ်န့ၣ်နီၤ. မုၢ်ဝါထီၣ်လီၤဒီးတၢ် အိၣ်ထီၣ်ဖီထီၣ်မ့ၤဖီထံလီၤဒီးကရီအီၣ်န့ၣ် ဒီမါဝၤခံဂၤန့ၣ်, အီၣ်ဝံၤလီၤဒီး အီၣ်ဝံၤလီၤဒီးဒ့ ဒီးဒီမါဝၤခံဂၤန့ၣ်နီၤ. လဲၤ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  ပှၤလၢမုၢ်ဃ့ၢ်လီၤနီၤ 3 နၣ်ရံၣ်ဧါနီၤ. 3 နၣ်ရံၣ်အီၤဒီး ပှၤကွၢ်ကၠိလီၤဒၣ် တၢ်ဒုးတထံၣ်တၢ်နီတမံၤဒံးဘၣ်နီၤ. ဖိၣ်ဃဲကၠီဘျီၣ်ဒီးတဲဝဲဒၣ်ဒီး တၢ်လီၢ်တၢ်ကျဲဒီးအိၣ်ဖဲ တၢ်ကွၢ်လီၤတကျးအံၤဒီး နာ်က့ဒီးကျဲဒီးအိၣ်ဒံးခဲပျီခဲပျီဒီး တဲဝဲကမုၣ်ပှၢ်, ပပျးသးတုၤလၢကျဲကတၢၢ်လဲၣ်, ကျဲမ့ၢ်ကတၢၢ်ဒီး ဘုသးလၢာ်လီၤဝဲ သးပှၢ်တဲဝဲဒၣ်. ဘျီန့ၣ် ပျၢ် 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 ပှၤတုၤညီ တုၤလီၤညီလၢ ဖိၣ်ဃဲဒၢးခီၣ်ထံးန့ၣ်, တုၤလီၤလၢဖိၣ်ဃဲဒၢးခီၣ်ထံးလီၤဒီး ပှၤကွၢ်မၤတဂၤဒၢးခံဖျၢၣ်လဲၣ်နီၤ, ပှၤဒၢးထူတဖျၢၣ်ဒီး ဒၢးက့တဖျၢၣ်ဒီး မ့ၢ်ဃံဃံလၤလၤလၢဒုးဒီး ပှၤအံၤ ဒၢးယၤဒုးတထံၣ်ဘၣ်နီၢ်ခဲ တထံၣ်ဘၣ်နီၢ်ခီၣ်ဘၣ်. ပှၤမ့ၢ်ကစၢ်ကအိၣ်ဘၣ်န့ၣ် တဲဝဲကွၢ်မုၣ်ပှၢ် ကွၢ်ကၠိအနဘူးလၢတၢ်ဃၢနီၤ တမ့ၢ်လၢလဲၤဒီးခီၣ်ထံးတလဲၤလဲၤဒံးဘၣ်နီၤ. ပှၤပှၤမ့ၢ်ကဒီးဖိၣ်ဃဲကၠီဘျီၣ်ဒၢးတၢ်ခံဖျၢၣ်ယၤဒီးန့ၣ် ပှၤမုၣ်ပှၢ်တဲဝဲ, တၢ်မၤအိၣ်ခံဂၤန့ၣ် ကဘၣ်တ့ဒၢးခံဖျၢၣ်ပှၤန့ၣ်တဲဝဲ. တဘျီညါခဲန့ၣ်တၢ်, တဲဒီးပလီၤဘဲလီၤယၤအံၤဒီး ပဘၣ်လဲၤကိးဂၤဒၢးကစၢ်လီၤဒီးန့ၣ်, လဲၤဝဲ အမါတဲအီၤလဲၤလဲၤအီၤ ဘၣ်နီတမံၤဘၣ်. ဘျီညါခဲန့ၣ် ဖျါလီၤသီၣ်ခံဒီမါဝၤခံဂၤန့ၣ် လဲၤဃီန့ၣ်, လဲၤဃီ လဲၤဃီ လဲၤဃီတုၤလီၤဒီးတၢ် ကိးဝဲဝ့ၢ်ဟံၣ်ကစၢ်, ဝ့ၢ်ဟံၣ်ကစၢ်, တၢ်ကိးဆၢအီၤအၢ ဘၣ်လီၤ, ဟဲဟးလၢနအိၣ်အံၤ တဲဝဲ. ဘျီညါခဲန့ၣ်တၢ် ဖိၣ်ဃဲကၠီဘျီၣ်အမါန့ၣ် လဲၤကွၢ်လီၤအံၤ ဘၣ်လၢမုၢ်ဂၢ်ဒီးဖါတံၢ်ခံဂၤအံၤမး, မုၢ်ဂၢ်ဒီးဖါတံၢ်ဟဲထီၣ်သု တဲဝဲ ဟဲထီၣ်ဟဲထီၣ် ဘၣ်နီတမံၤဟဲထီၣ်အီၤ. ဘျီညါခဲန့ၣ် အဝဲလဲၤ ထီၣ်ဝဲဒၣ်န့ၣ်နီၤ. လဲၤထီၣ်လီၤဒုးတၢ် တမ့ၢ်ဘၣ် ဖိဒိၣ်မုၣ်ဧၢ တဲဝဲဒၣ်, ဒီးနဝၤမး, ယဝၤန့ၣ်အိၣ်မး တဲဝဲဒၣ် တၢ်လဲၤလီၤမုၢ်ကီၢ်လူၤန့ၣ်န့ၣ် ဘၣ်လဲၤမၤလၢသ့ၣ်ညါဘၣ်. တဲဝဲဒၣ်ဒီး နနၢ်ခံဖျၢၣ်မတၤတဂၤတ့န့ၢ်နၤလဲၣ် တဲဝဲဒၣ်. မတၤတဂၤလဲၣ်တ့နၤ မုၢ်ဂၤတဖးတံၢ်ဧၢ တဲဒၣ်ပှၤတ့ဒၣ်ဒီးမ့ၢ်အိၣ်ဝဲဒၣ် ယဝၤဒီးယၤအံၤ တဲဒၣ်ပှၤတဟဲတ့ကၠီၤနီတဂၤ တၢ်ပှၤတအိၣ်နီတဂၤတဲဝဲ. ပှၤတဘျီညါခဲအံၤတၢ် မုၢ်ဂၤတဖးတံၢ်န့ၣ်တဲအီၤ ဘၣ်ဃးဒီးလၢဒၢးထူဒၢးစ့ဒီး ယတအိၣ်ဘၣ်နီတဘျီဘၣ်. ယတအိၣ်ဘၣ်နီတဘျီဘၣ်န့ၣ် တမ့ၢ်ယတထံၣ်ဘၣ်တဆိနီတဘျီဘၣ်တဲဝဲ. ထံၣ်ဘၣ်နီခါအံၤလီၤ တဲဝဲနတၢ်အံၤဒုးထူဒုးထူဒီဖျၢၣ်လီၤမး. ထူဒီဖျၢၣ် တဲဝဲ စ့တဖျၢၣ်ဃီဒီးစ့ဒီဖျၢၣ်ယလီၤတဲဝဲ. စ့ဒီဖျၢၣ် ဘၣ်ဃးလၢစ့တဖျၢၣ်န့ၣ် ယသိၣ်မုၣ်တဂၤအံၤ အဒၢးတဲဒၣ် ဘၣ်ဃးလၢထူဖျၢၣ်အံၤ ယကစၢ်ဒၢးလီၤတဲဝဲ. ဖိဒိၣ်မုၣ်တၢ်တဘျီညါခဲအံၤ နုာ်ဖးဒိၣ်ထီၣ်လံမးနီၤ. ဖးဒိၣ်ထီၣ်လံတဲ မုၢ်ဂၤတဖးတံၢ်သးဒၢးလံတဲဝဲဒၣ်. ဖိဒိၣ်မုၣ်ဒီးဖိဒိၣ်ခွါဧၢ ဒၢးကၢ်ခီ တၢ်နထံၣ်ဘၣ်ဒၣ်ဝဲနဖိမုၣ်ဖိခွါ မ့ၢ်အမုၣ်အခွါဒုးတသ့ၣ်ညါဒံးဘၣ်နီၤ သ့ၣ်ညါဒံးဘၣ်တဲဝဲ. ဘျီညါခဲန့ၣ် တၢ်ပီဃာ်ဒီး အမုၢ်ဂၤဒီးဖါတံၢ်ခံဂၤလဲၤတုၤန့ၣ် အတၢ်န့ၣ်နုာ်လီၤညီလၢ 9 လါ ဒ်ကဲနီၤ, နုာ်လီၤဝဲ 9 လါ ကထီၣ်ဘးလၢ လါ 10 လီၤန့ၣ်နီၤ. 9 လါန့ၣ် မၤသးလၢန့ၢ်ထီၣ်လၢအသီ 20 လံနီၤ. 9 လါန့ၢ်ထီၣ်လၢအသီ 20 လီၤဒုးတၢ် အဝဲန့ၣ်ဃုဖၢဆါထီၣ်လံနီၤ. ဆါယိဆါယၢ်ထီၣ်လံ. ပှၤအံၤ တဲဝဲဒၣ်မုၢ်ဂၤဒီးဖါတံၢ်ဧၢ, တၢ်တဟါညါအံၤ သးဖီအံၤနမ့ၢ်ဒုးတကဲလၢၤဘၣ်, တဲလဲၤဖီမ့ၤဒီးလၢန့ၣ်န့ၣ်လၢသးမိၢ်အိၣ်န့ၣ်, ပှၤသးဃုဖၢဆါကဒၢကဒၢန့ၣ် မ့ၢ်ဘၣ်မနုၤလဲၣ် ဒုးသးသ့ၣ်ညါဘၣ်. ဒီးအံၤဟ့ၣ်အမုၢ်ဂၤတဲအီၤ မ့ၢ်ဘၣ်ဖိဒိၣ်မုၣ်, နတၢ်န့ၣ်မ့ၢ်အလါဘၣ်ထီၣ်ခီဧါ. အလါဘၣ်ထီၣ်ဒီးလါဘၣ်ထီၣ်တဲမုၢ်ဂၤ, တၢ်န့ၣ်လါမ့ၢ်ဘၣ်ထီၣ်ဒီးကအိၣ်ညီဒီး မုၢ်ဂၤတဲ နသ့ၣ်ညါဘၣ်န့ၣ် တၢ်မ့ၢ်အိၣ်ညီမ့ၢ်အိၣ်ဒီးအိၣ်ယါတဲမၤဘၣ်. တဘျီန့ၣ်တၢ် ဃုဖၢဆါန့ၣ်ဒိၣ်ထီၣ် ဒိၣ်ထီၣ်နီၤ တၢ်ခံးလီၤတကဲးဒီး ဆါဒိၣ်ထီၣ်တကဲး, တၢ်ခံးလီၤတကဲးဒီး ဆါဒိၣ်ထီၣ်တကဲးလီၤနီၤ. ပှၤတုၤဝဲလၢဖးဖီမုၢ်လၢတချုးဖးဖီမုၢ်ဘၣ်န့ၣ် တဲဝဲဒၣ်, ပှၤဒီသိၣ်ခံဂၤန့ၣ် ဃုဖၢဆါန့ၣ် ဆါတဘျီဃီဃီလီၤနၤတဲဝဲ. ဆါတဘျီဃီဃီဘျီဒုးတၢ် တုၤမ့ၢ်လၢအတၢ်အိၣ်လီၤဘျီဒုး အိၣ်ညီတဘျီဃီဃီယလီၤနၤ. အိၣ်လီၤတဘျီဃီဃီ ဘၣ်ဃးလၢမုၢ်ဂၤဒီးဖါတံၢ်ခံဂၤန့ၣ် ပမ့ၢ်ဘၣ်တဲယၤလဲၣ်နီၤ, ဘၣ်ဒီး ဟံၣ်ဖိဒုဟံၣ်ဖိသၣ်သ့ၣ်သ့ယလီၤနီၤ, ကဲအမ့ၢ်သ့ၣ်သ့မူးမူးနီၢ်နီၢ်ယလီၤ. ဘျီခဲအံၤတၢ် မုၢ်ဂၤဒီးဖါတံၢ်ခံဂၤန့ၣ် ဟံးန့ၢ်ဝဲအဖိခံဂၤန့ၣ်နီၤ. တုၤမ့ၢ်လၢဟံးန့ၢ်ဝဲဒ်ဖိဘျီဒုးတၢ် အပၢ်ပိာ်ခွါဝဲဒၣ်ကိးဂၤဒဲးနီၤ. တၢ်ပိာ်ခွါကိးဂၤဒဲးဘျီဒုး တဲဝဲဒၣ်ဘၣ်ဃးဒီးလၢ နဖိခွါအံၤန့ၣ် တဲဝဲ နဖိခွါခံဂၤဒုး ပှၤ နကွၢ်မ့ၢ်လၢအမဲာ်သၣ်နါဒ့ဒီးအစုခွါဒုး နကွၢ်ဒုးတဂၤဃီ နကွၢ်တဂၤဒုးဝံၤလီၤနၤတဲဝဲ. ပှၤ ဒ်သိးမးဒီးမိၢ်ဒီးတမိၢ်ဃီလီၤတဲဝဲ. ပၢ်ဒုးတပၢ်ဃီ တၢ်မ့ၢ်လၢမိၢ်ဂၤမိၢ်မိၢ်ဒီးတဲဝဲ. မိၢ်ဂၤမိၢ်မိၢ်နာ်က့ တၢ်အပၢ်တဂၤဃီန့ၣ် တဲဘၣ်လီၤဂာ်လိာ်သးဝဲသၢ ဒ်သိးဒီးနီၢ်တလူထူဒီးမၤသးတဲနံၤဒၣ်သ့ဘၣ်ဒီး ပှၤတၢ်အပၢ်တဂၤဃီလီၤဒီး လီၤဂာ်ဝဲဒီးတၢ်အပၢ်တ့ဝဲကိးဂၤဒဲးဒီးတဲဝဲ. ဒီးတဲဝဲမ့ၢ်ဒီးဖိဒိၣ်မုၣ် တတဲန့ၣ်မ့ၢ်မ့ၢ် ပှၤတဲဝဲဒၣ်အခါဒုးအိၣ်ဝံၤလံ ကဲ တဲဝဲဒၣ်တမ့ၢ်ဘၣ်ဂၤဖုပှၢ် မုၢ်ဂၤဒီးဖါတံၢ်ဒီးဟဲတုၤဒီးဖီအံၤအထိၣ်ဖိဆီဖိသ့ၣ်တဘ့ၣ်ခံဘ့ၣ်ဒီး မ့တမ့ၢ်ဘၣ်ဒီး လဲၤဃုအီၣ်ယုာ်အဒ့ၣ်ညၣ်အါ လဲၤဃုအီၣ်ဒ့ၣ်လဲၤဃုအီၣ်ညၣ်ဒံးဝဲလဲၣ်တဲဝဲ. ခဲက့ၤမၤအီၣ်ယုာ်လၢမုၢ်ဂၤဒီးဖါတံၢ်အထိၣ်အဆီတတဲဝဲ. ဒီးမ့ၢ်မၤအီၣ်ထိၣ်မၤအီၣ်ဆီဒုး ဝဲဒၣ်ဒီးပအိၣ်လၢအံၤတဲကနၢၤဘၣ်ပှၤ တနၤမ့ၢ်က့ၤဒုးဘၣ်ဃးလၢထိၣ်ညၣ်ဆီညၣ်ဒုးပတအီၣ်ဒံးဘၣ် အမၤတဲအီၤ. တလိၣ်အီၣ်ဒံးဘၣ် ကမုၢ်ဂၤခါဒီးပကသးကဖီယုာ်ဝဲဒၣ်သးမုၢ်ဂၤဒီးဖါတံၢ်တၢ်လီၢ် ဘျီန့ၣ် ဘၣ်ဃးဒီးလၢအဝၤဒီးဟီဒုး မၤသံဝဲထိၣ်မၤသံဝဲဆီန့ၣ်နီၤ, ဒ်သိးဒီးအမံၤပှၢ်ဝဲဒုးဖီထီၣ်ဝဲမ့ၤန့ၣ်, ဖီထီၣ်မ့ၤဘျီဒုးတၢ် အဝဲ ချီန့ၢ်ဝဲမၤထံချီလီၤဒုး အဝၤအမါန့ၣ်ဟဲက့ၤ ထဲးဝဲဆီဆူၣ်န့ၣ်နီၤ, ထဲးဆီဆူၣ်လီၤဒုး ဃိဝဲ ဖိမါဒီးယၢ်ကီယၢ်ခီလီၤဒုး ဒီၣ်လီၤဝဲဒၣ် ဒီၣ်လီၤဝဲဒၣ်ဒီး ဖီကျီၣ်ဖီကျဲအီၤဝဲဒၣ်တၢ်လီၢ်တၢ်လၤန့ၣ်နီၤ. ပှၤဖီကျီၣ်ဖီကျဲဝဲဒၣ်န့ၣ် တဲဒၣ်ပမ့ၢ်တဲလၢဖုၣ်န့ၣ်နီၤ, တသီဘၣ်တသီ, တသီဘၣ်သီန့ၣ် အမုၢ်ဂၤဒီးဖါတံၢ်အိၣ်ဒီးဖဲန့ၣ်န့ၣ်နီၤ. ပှဲၤဝဲဒၣ်တနွံနီၤ, ပှဲၤဝဲဒၣ်တနွံလီၤန့ၣ် ပှၤမုၢ်ဂၤဒီးဖါတံၢ်ခံဂၤန့ၣ် အိၣ်ဒီးဒုးအိၣ်ဒီးမုာ်လၢနီၤ, တၢ်ကွၢ်န့ၢ်အဖိတၢ်ကၠီန့ၢ်အဖိဒုးထံဆးမးနီၤ. ပှၤတၢ်ကွၢ်န့ၢ်အဖိတၢ်ကၠီန့ၢ်အဖိတၢ်, အကစၢ်န့ၣ် တဘၣ်အံၤတဘၣ်ကွၢ်တဒိၣ်ယဲဘၣ်နီၤ တဲဝဲဒၣ်. အဖိခွါခံဂၤန့ၣ် ပှၤမ့မ့ၢ်ဘၣ်တဲယၤလဲၣ်နီၤ နဲဂ့ၤမး, အကၠီန့ၣ် တဟီၣ်တကိးဘၣ်ရှဲ တဲဝဲဒၣ်. ပှၤမုၢ်ဂၤဒီးဖါတံၢ်န့ၣ် ခံဂၤန့ၣ်တဲအီၤ ပှၤတမ့ၢ်ဘၣ်ဖိဒိၣ်မုၣ်ဖိဒိၣ်ခွါဧၢ, အအံၤယဲ မုၢ်ဂၤက့ၤနာ်က့ဒီး မုၢ်ဂၤဒံၣ်တအိၣ် မုၢ်ဂၤဖိတအိၣ်ဘၣ်, မုၢ်ဂၤကအိၣ်ညီနသုဖဲအံၤမး, နသုတအဲၣ်ဘၣ်. အါ, မုၢ်ဂၤဒီးဖါတံၢ်ဧၢ, တဂၤလဲၣ်တဲအါန့ၣ် တဲဝဲ, အဲၣ်ဝဲယၤ နမ့ၢ်အိၣ်တပှၤဖဲအံၤ ပှၤအိၣ်ကွၢ်န့ၢ်ပဒံၣ် ပှၤအိၣ်ကွၢ်န့ၢ်ပဖိဒီး တဲဝဲ, နမ့ၢ်အဲၣ်ဒုးဘၣ်လံ တဲဝဲ. ဘျီန့ၣ် မုၢ်ဂၤဒီးဖါတံၢ်ခံဂၤဒီးအိၣ်ဝဲဒၣ်ဖဲန့ၣ်န့ၣ်နီၤ, အိၣ်ဝဲဒၣ်ဒီးပှဲၤနံၤပှဲၤသီလဲၣ်, ပှၤဖိန့ၣ် ဆ့ၣ်နီၤကျၢၤထီၣ်ညီနီၤ. တုၤမ့ၢ်လၢဆ့ၣ်နီၤကျၢၤဒုး, ဘျီညါခဲန့ၣ် တုၤမ့ၢ်လၢဆ့ၣ်နီၤကျၢၤလီၤဒုးအ့ၣ် တဲဝဲဒၣ်နီၤ နဖိခွါခံဂၤအံၤ, စးထီၣ်မ့ၢ်လၢတၢ်ဟံးဝံၤန့ၣ် တၢ်တနီၣ်ကးနၤတ့ၢ်ဘၣ်နီၤ, ဘၣ်လီၤမုၢ်ဂၤဒီးဖါတံၢ်တဲဝဲ, အံၤယဲ တဲဝဲဒၣ် ဖိခွါခံဂၤအံၤ မ့ၢ်တကကိးန့ၢ်အမံၤတၢ်ယၤလဲၣ်နီၤ. အိၣ်ဒီးနီၤ သးပ့ၤနီၣ်ဒီး တနီၣ်ဘၣ်ကိးပကိးလၢဖိခွါ ဖိခွါယၤန့ၣ်နီၤ. ကွၢ်ဝဲသုကစၢ်သုမိၢ်, သုကစၢ်မိၢ်ကိးဒီး ဖဲသုကကိးဘၣ်သးန့ၣ် တဲဝဲဒၣ်. ဝါ ဘၣ်ကနၣ်ပၠးဒီး တဲဝဲဒၣ် ကန့ၣ်န့ၣ် ပဖိခံဂၤဒုးအိၣ်လံ, ပကဘၣ်လဲၤကွၢ်လၢဖုဝါဒီး ဖုဝါကဒွးလၢပှၤအမံၤန့ၣ်မး ကလီၤတီဘၣ်ဒ်လဲၣ်နီၤ. ကလီၤတီဘၣ်ဒ်လဲၣ် အိၣ်ဃီဒုး မ့မ့ၢ်လၢမုၢ်ဝဲန့ၣ်ဝဲန့ၣ်န့ၣ် ဒ်သိးဒီး ဖုဝါဃီဒုးကဒွးဝဲဒၣ်, ကလီၤဘၣ်ဝဲဒၣ်အမံၤယါန့ၣ်ယါန့ၣ်. အါ, အဝၤတဲအီၤတလိၣ်ဖုဝါဘၣ်, ဝဲမုၣ်ပှၢ်ဧၢ, မၤဒီးလၢဖုဝါဒီးဖုဝါန့ၣ် တခီတဘျီသ့ၣ် ဘၣ်လၢအဝဲလဲၤခါသံလာ်, ဘၣ်ဘျီဒီးအဝဲဟးလၢပှၢ်ပူၤခါသံလာ်န့ၣ် လဲၤဘျီန့ၣ်ထံး, ဘၣ်ဘျီန့ၣ်ထံး ဘၣ်မ့ၢ်လဲၤလၢလၢသံလာ်ပှၤန့ၣ် အါတက့ၢ်လၢအိၣ်လၢဖၠၣ်က့လီၤ. သးကစၢ်ကကိးလီၤ. ဒီးကစၢ်မ့ၢ်ကိးဒီး ကစၢ်ကိးယၤတဲဝဲ. သးကစၢ်ကိးန့ၣ် သးကစၢ်ကိးဒုး, သးကကိးဒုး အမံၤဒုးကလီၤကျီတၢ်မိၢ်လီၤတဲဝဲ, သးကကိးသးဖိခွါခံဂၤမံၤဒုး, သးကကိးလီၤကျီတၢ်မိၢ်မံၤလီၤ. ဒီးဖဲနကကိးဘၣ်သးန့ၣ် ဒီးနဲမး တကိးလီၤကျီဒီးနကစၢ်ဧါ. ပှၤဒီးတၢ်သးဝဲဒၣ်ဒီး သးကစၢ်မံၤလၢကၠီဘျီၣ်ကၠီဘျီၣ်လီၤဒီး သးကိးတသ့ယဲၢ်ဘၣ်နီၤတဲဝဲ. အဝဲအမါတဲအီၤ ဖဲနကကိးဘၣ်သးလီၤ. ခဲန့ၣ် ဝဲကိးန့ၢ်အဖိခွါမံၤလၢ ကၠီကၠီထူဒီးကၠီထူဒီးကၠီက့နီၤ. ကၠီထူဒီးကၠီက့, အမိၢ်ခီန့ၣ် နီၢ်တလူထူဒီးနီၢ်တလူက့နီၤ. အဖိခွါခီန့ၣ် ဘၣ်ဃးလၢနီၢ်တလူထူအဖိခွါတဂၤန့ၣ်နီၤ, ကိးမ့ၢ်ဝဲဒၣ်လၢကၠီထူနီၤ. လၢနီၢ်တလူက့အဖိခွါတဂၤန့ၣ် ကိးဝဲဒၣ်လၢကၠီက့နီၤ. တဲဝဲဒၣ်ဘၣ်ဃးလၢသးဖိခွါခံဂၤအံၤ, သးကိးန့ၢ်ဝဲဒၣ်အမံၤလၢကၠီထူတဂၤဒီးကၠီက့တဂၤ တဲဝဲဒၣ်. အမါတဲအီၤ, ဘျီညါခဲဒုး နယုၢ်န့ၢ်နဖိခွါမံၤဒုးဝံၤလံ, ဝံၤလံ တဲဝဲ. ဘျီညါခဲဒုး ပှၤကိးထီၣ်ဝဲလၢကၠီထူဒီးကၠီက့နီၤ, ကၠီထူမိၢ်ကၠီထူပၢ်နီၤ, ကၠီက့မိၢ်ကၠီက့ပၢ်နီၤ ဝဲကိးဝဲဒၣ်. ပှၤဘၣ်ဃးလၢအမုၢ်ဂၤဒီးဖါတံၢ်ခံဂၤန့ၣ် တဲဝဲ ပှၤကွၢ်ဖိဒံကွၢ်ဖိသၣ်ဒုး, ကွၢ်ဖိဒံကွၢ်ဖိသၣ်ဒုး တၢ်နကစၢ်ဒံၣ်ဒိၣ်ဖိဒိၣ်ဘၣ်ယါန့ၣ် ကွၢ်ဒုးကွၢ်တုၤလီၤ ကွၢ်တီလီၤယဲလီၤနၤနီၤ. ကွၢ်တုၤလီၤကွၢ်တီလီၤ ခါမ့ၢ်ဘၣ်န့ၣ် ဒုးလုၢ်ထံဒုးလုၢ်နိဒီး ဖဲပှၤမိၢ်တဘၣ်ကၠီတဘၣ်မၤနီတကၠိၢ်ဘၣ်နီၤ. အဝဲန့ၣ် တၢ်မ့ၢ်သးဒုးအီနုၢ်တသ့ဝဲဒၣ်လီၤ, ဒုးအီနုၢ်မ့ၢ်သ့န့ၣ် ဒုးအီနုၢ်ခဲလၢာ်လီၤနီၤ. ဘျီန့ၣ် ပှၤပှၤအိၣ်ဒၣ်န့ၣ် တုၤမ့ၢ်လၢ အဖိသၣ်ခံဂၤန့ၣ် ဟးသ့ဒီးထီၣ်ထဲ ထီၣ်ထဲန့ၣ် ဘၣ်နီၤ တန့ၢ်ကန့ၢ်ညီလၢ တနံၣ်ဘျဲၣ်လံယဲနီၤ. တနံၣ်တနံၣ်ဘျဲၣ်လီၤဒုး ပှၤတဲဝဲတမ့ၢ်ဘၣ်နၤ ဖိဒိၣ်မုၣ် ဖိဒိၣ်ခွါ, နတဲမၤသုတၢ်လီၢ်အံၤအိၣ်ဒီးပလူၤ, ယဟဲဒီးယဘၣ်ထံၣ်ပလူၤနီတဘျီလံ ဟဲတၢ်န့ၣ် တနံၣ်တနံၣ်ဘျဲၣ်လီၤလံဒီး ပလူၤန့ၣ်အိၣ်ဒီး မုၢ်ဂၤတဲ ပတမၢဟးက့ၤဘၣ် မ့ၢ်မၢဟးက့ၤန့ၣ် ဟးက့ၤလီၤတဲဝဲ. ဒီးမိၣ်သးထံၣ်ဘၣ်မးမုၢ်တဲဝဲ. မ့ၢ်မိၣ်သးထံၣ်န့ၣ် ပမၢလီၤန့ၣ်ဟးက့ၤလီၤ တဲဝဲဒၣ်. ကဲ ဖိဒိၣ်မုၣ်ဖိဒိၣ်ခွါ နသုမၢလီၤပယၤထံၣ် တဲသးမုၢ်သးထံၣ်ပယၤလၢပလူၤ, ပလူၤ ပလူၤန့ၣ် သးနၢ်ဟူဘၣ်မံၤလၢ်နမိၢ်ပှၢ်န့ၣ် သးထံၣ်ဘၣ်နီတဘျီဘၣ် တဲဝဲ. နမ့ၢ်မိၣ်သးထံၣ်ဃီဒီး သးကမၢလီၤယၤ တဲဝဲဒၣ်. တနၢ်မ့ၢ်က့ၤဒီး အိၣ်တအါလၢၤ တဲအိၣ်တီၢ်လွံၢ်ဒုလီၤ. အိၣ်လွံၢ်ဒုန့ၣ်လၢအအါတၢ်န့ၣ် အိၣ်လဲၤသးလဲၤဆှၢလၢသးကၠီန့ၣ် ဒီးလွံၢ်ဒုဒၣ်ဝဲ တဲလွံၢ်ဒုန့ၣ်က့ၤပလူၤယဲဒီး တဘျီန့ၣ်တၢ် ပမၢလီၤဝဲဒၣ်နီၤ ကဲ တမ့ၢ်ဘၣ်ပလူၤဧၢ ဟးက့ၤလၢသးအိၣ်တထံၣ် တဲဝဲ. လၢညါခဲန့ၣ် ပလူၤလွံၢ်ဒုန့ၣ် ဟးက့ၤဝဲဒၣ်န့ၣ်နီၤ. တုၤလၢပလူၤလွံၢ်ဒုန့ၣ် ဟးက့ၤတုၤလီၤဒုးတၢ် တၢ်မုၣ်ပှၢ်ဒီးတၢ်ဖုပှၢ်ခံဂၤန့ၣ် ကွၢ်ဖဲညါန့ၣ်နီၤ. ပှၤကွၢ်ဝဲဒၣ်ပလူၤဒုးပၢ တၢ်လီၤပျံၤတၢ်လီၤဖုး မဲာ်ကွဲလီၤခီကွဲလီၤတဘၢဘၣ်ဒီး ပၢ အီၣ်နၤဒုးနမၤပ့ၢ်လဲၣ် အီၣ်နၤဒုးနသံဝဲသု အပှၤကိးဒၣ်ပလူၤန့ၣ် ကဲခီ နီၢ်တလူထူဒီးနီၢ်တလူစ့တဲ ပလူၤန့ၣ်တၢ်ခါအံၤ လီၤမုၢ်ဂၤဖးထံ နမ့ၢ်တထံၣ်ဘၣ်နီတဘျီဘၣ်န့ၣ် နကွၢ်ထံအီၤအံၤန့ၣ် ပလူၤန့ၣ်ဒိၣ်တၢ်ကါအံၤ. ဘျီန့ၣ် ပလူၤန့ၣ်တဲအီၤ ဘၣ်လီၤမုၢ်ဂၤတဖးထံ နမိၣ်သးထံၣ်ယၤ ယနၢ်ဟူဘၣ်လၢသုမံၤလီၤမး တဲတၢ်လၢပလူၤန့ၣ် မ့ၢ်ဒိၣ်တၢ်ဖိဆါကလဲၣ်ကလဲၣ်န့ၣ် သးအဲၣ်ဒိးသ့ၣ်ညါ သးအဲၣ်ဒိးထံၣ်ကန့ၣ်လီၤ. နာ်က့န့ၣ် တဘၣ်နီတမံၤဘၣ် တဲဝဲလၢဆိကမိၣ်ကမၣ်နီတမံၤဘၣ်. ဆိကမိၣ်ကမၣ်နီတမံၤဧါ နတဲဝဲတၢ်တထံၣ်ဘၣ်ပှၤနီတဘျီဘၣ်ဒီး သုမိၣ်သးထံၣ်ဒီး ခါန့ၣ်ထံၣ်ဘၣ်လံမ့ၢ်ယၤ မုၢ်ဂၤအုထံၣ်ဘၣ်လံ တဲဝဲ. ဘျီခဲန့ၣ်တၢ် ပလူၤတဲဝဲဒၣ်မုၢ်ဂၤဒီးဖါတံၢ်ခံဂၤအံၤ သုထံၣ်ဘၣ်လံ သုမ့ၢ်တိၢ်နီၣ်လၢဟးထီၣ်ဟးလီၤကျဲဆၢၣ်ပူၤတီၤမနုၤဒီး ဟးဝဲမ့ၢ်တကဲဃ့ၢ်မ့ၢ်တကဲဘၣ်ဒီး သုမ့ၢ်ဘၣ်ဆှၢဒီးဆှၢအီၤ ပလူၤဧၢ. ပလူၤတဲအီၤ ဆှၢလံ ဘၣ်နီတမံၤဘၣ်. ပလူၤတဲဝဲ သုတၢ်အီၣ်သုတၢ်လဲၤအိၣ်ဒီးလဲၤ တၢ်ဃုအီၣ်ဃုအီအိၣ်ဒီးလဲၤဃီ. တဘျီညါခဲအံၤ မုၢ်ဂၤဒီးဖါတံၢ်ခံဂၤဒီးထံၣ်ဘၣ်နၤလံ သးမုာ်ဝဲဒၣ်လံ. ဘျီညါခဲန့ၣ် ပလူၤလွံၢ်ဒုန့ၣ်လဲၤ ဒီးဝဲဒၣ်လၢပှၢ်ပူၤန့ၣ် တအိၣ်လၢဒီးခါသ့ၣ်ဘၣ် အိၣ်လၢပှၢ်ပူၤလီၤနီၤ. တဘျီညါခဲန့ၣ်တၢ်အိၣ်ဝဲဒၣ်န့ၣ် တယံာ်တမီၢ်လဲၣ်နီၤ, ပှၤအဖိခွါန့ၣ် ဒိၣ်ထီၣ်တကဲးကဲး တကဲးကဲးလီၤနီၤ. ဒိၣ်ထီၣ်တကဲးကဲး တကဲးကဲးလီၤန့ၣ် ပှၤပဘၣ်ဖဲလိၣ်ဘီဘိထီၣ်လံနီၤ. မုၢ်တနံၤန့ၣ် ပှၤအဖိခွါန့ၣ် စံၣ်လီၤလိာ်ကွဲလၢဒီးခီၣ်ထံးနီၤ. မုၢ်တနံၤန့ၣ် စံၣ်လီၤလိာ်ကွဲဖဲဒီးခီၣ်ထံးန့ၣ်တၢ် ဘၣ်ဃးဒီးလၢမုၢ်ဂၤဒီးဖါတံၢ်ခံဂၤန့ၣ် ကွၢ်ထွဲအမးမးနီၤ. ပှၤဝဲအိၣ်ဝဲဒၣ်န့ၣ် တယံာ်တမီၢ်လဲၣ်, ပှၤဝဲတဲဝဲဒၣ်ပှၤဖုပှၢ်နီၤ, လၢသးကၠီန့ၣ် ဖဲသးဟးလီၤတိၢ်ခိၣ်န့ၣ် အဖိတဂၤဒံးလီၤဒီး ဖဲဖးက့ၤန့ၣ် အိၣ်တဂၤလီၤဒီး တဲဝဲဖိပိာ်မုၣ်နီၤ, အအံၤန့ၣ်မး ပကစံးကူစံးတ့ၢ်ယဲလဲၣ် တဲဝဲဒၣ်, ဒ်သိးဒီးပဒီပုၢ်ဝဲၢ် ပဒီပုၢ်ဝဲၢ်တနၤမက့ၤဒုး ဒ်သိးဒီးပဖိ ယကၠီဖိဒီး ယဖိန့ၣ် ပကဒုးခါက့ၤကညီထံၣ် အတကဲယၤ, ပှၤမုၣ်ပှၢ်တဲဝဲဒၣ်ဒီး မ့မ့ၢ်လၢနကစၢ်တၢ်ဃုထၢအီၤဒီးအကဲဝဲ, ကွၢ်လၢနသးလီၤမးတၢ်ခါန့ၣ် ကဲ မ့ၢ်ကန့ၣ်န့ၣ် နမၢလီၤကွၢ်သးကၠီတထံၣ်ဧါ တဲဝဲ. ဘျီညါခဲန့ၣ်တၢ် ဘၣ်ဃးဒီးလၢဖိၣ်ဃဲကၠီဘျီၣ်န့ၣ် ကဲ တဲဝဲဒၣ်ပလူၤဧၢ, အခါန့ၣ် ဟဲဆှၢန့ၢ်ဝဲဒၣ်သးကၠီကၠီပှၤဖိခွါန့ၣ်တထံၣ်. ဘျီညါခဲန့ၣ်တၢ် ပလူၤန့ၣ် လဲၤတဲဝဲဒၣ်ကၠီပှၤဖိခွါန့ၣ် ပလူၤကၠီပှၤန့ၣ် အခါန့ၣ် နပုၢ်မၢလီၤနၤ တဲနပုၢ်မၢလဲၤဟးလၢအအိၣ်, ပလဲၤကဘၣ်နုၤ တဲပတလဲၤဘၣ်နီတဘျီပလူၤဧၢ, နလဲၤတဘၣ်ဘၣ်န့ၣ် နမ့ၢ်မိၣ်သးလဲၤဃီန့ၣ် ယကလဲၤဆှၢနၤ တဲဝဲဒၣ်. နမ့ၢ်မိၣ်သးလဲၤဘၣ်ခီဒီး ယလဲၤဆှၢနၤတမုာ်ဘၣ် တဲဝဲ. ပလူၤပလူၤ တဲဝဲ နမ့ၢ်တဲအီၤန့ၣ်ခီဒီး သးကလဲၤ တဲလဲၤဆှၢသးမ့ၢ်ဘၣ်ဒီး နလဲၤဆှၢနၤဒုးဘၣ်ဝဲဒီး တဲပအိၣ်ခီၣ်ထံးခီၣ်ဘိလၢန့ၣ်ဒီး ပလူၤတဲ နကလဲၤဆံးလီၤ လဲၤခါယၤ လဲၤလၢဂီၤ လဲၤခဲတဂီၤ, သးကလဲၤခါအံၤလီၤ တဲဝဲ. ဘျီညါခဲန့ၣ်တၢ် ကၠီပှၤဖိခွါန့ၣ်ဝံထီၣ်ဒီး နးဖးထီတဘ့ၣ်နီၤ တၢ်ပှၤလၢညါန့ၣ် အါတက့ၢ်လၢ မ့မ့ၢ်လၢကၠီလိၣ်ကၠီပှၤ မ့ၢ်လၢပှၤတၢ်အိၣ်တၢ်ယၢၤထီၣ်န့ၣ် အါတက့ၢ်လၢဟးဝံနးဖးထီလီၤနီၤ. အမါပာ်န့ၢ်အီၤဒီးအထၢၣ်ခိၣ်မီၢ်ပူၤန့ၣ် ကတၢၢ်န့ၢ်အီၤဒီးတဘျုးသဲးသၣ်ဒီးမီၢ်တကွီ, ဒီးတၢ်အီၣ်တၢ်အီတကဲးတမှဲၤလီၤဒုးတၢ်, ဝဲဒိးထီၣ်ပလူၤခိၣ်န့ၣ် ပလူၤန့ၣ်ဟဲဝဲဒၣ်န့ၣ်နီၤ. ဟဲ ဟဲတဲဝဲဒၣ်တမုၢ်ထီၣ်တုၤလၢမုၢ်ဃ့ၢ်လီၤဒီး ပှၤတုၤလၢအပုၢ်မုၢ်ယဲလီၤနီၤ. ဘျီန့ၣ်တုၤလၢအပုၢ်မုၢ်ဒၣ်ဝဲထံးလီၤဒုးသး, အံၤတဲဝဲဒၣ်နပုၢ်မုၢ်နဒၣ်တၢ်ဖျၢၣ်အံၤလီၤ, စီၤပၤဖိခွါဧၢ. တဘျီန့ၣ် ပှၤဝဲကွၢ်ဒီးအပုၢ်မုၢ်ဒၣ်တဖျၢၣ်ဒီးခံဖျၢၣ်ဒုး ပၢပၢပၢ ဒၢးသ့ၣ်ဒၢးထူယါအံၤဒုး တထံၣ်ဘၣ်နီတဘျီဘၣ်တဲ ဒၢးထူဒၢးက့ ပှၤ တထံၣ်ဘၣ်ဘၣ်နီၤ. ဘၣ်ဃးလၢသးဝဲဒၣ်န့ၣ် သးပၢ်န့ၣ်ကဲလၢကၠီလိာ်ကၠီပၤန့ၣ်နီၤ, ထူဒုးအိၣ်ဖးအါဖးဂီၢ်ညါ, က့ဒုးအိၣ်ဖးအါဖးဂီၢ်ညါ, ကတ့ဒၢးဒုးတကဲထီၣ်တဖျၢၣ်ဘၣ်, တဲဝဲက့အီၤဒီး ကတ့ဒၢးဒုးတကဲထီၣ်နီတဖျၢၣ်ဘၣ်. ပှၤဘၣ်ဃးဒီးလၢသးပုၢ်မုၢ်ဒုးထူဒုးထူဖးအါညါမး, က့အီၤဒီးက့ဖးအါညါ တဲဝဲ. တဘျီန့ၣ်ခဲအံၤတၢ် ပလူန့ၣ်လဲၤကိးနီၢ်ပၤမုၣ်ဖိ, နကၠီဟဲဟးလၢနအိၣ်တုၤလံ, ဟ့ ဟဲတုၤလံအီၤ တဲဟဲမ့ၢ်တုၤလံ ဟဲထီၣ်ဒၢးဝဲဒီး, ဘၣ်ဃးလၢပလူန့ၣ် အဝဲတထီၣ်ဒၢးဘၣ်နီၤ, တၢ်ထီၣ်ဒၢးဝဲဒီး ပှၢ်နီၣ်ဒိၣ်နီၣ်ထီန့ၣ် ထီၣ်ဒၢးဝဲတသ့ဘၣ်. အိၣ်လၢကိးဒ့လီၤနီၤ, နာ်က့ ကိးဒ့နာ်က့ ဒ်သိးဒီး ဖိၣ်ဃဲကၠီဘျီၣ်န့ၣ် တ့န့ၢ်ဝဲအလီၢ်မံလီၢ်ဂဲၤ မိၢ်မိၢ်နီၢ်နီၢ်ယဲလီၤနီၤ. ပှၤတဘျီန့ၣ်တၢ် လဲၤထီၣ်အိၣ်သကိးဝဲအပုၢ်န့ၣ်ဝံၤဘျီဒုးတၢ် တဲတကံတဲတကီဒၣ်တပျၢ်, ပာ်လီၤအီၣ်တဘျုး ပာ်လီၤအီၣ်သ့ၣ်ဖံး ပာ်လီၤအီၣ်မိၢ် ပာ်လီၤအီၣ်ကိး, တဲတပျၢ်လီၤဒီးမုၢ်ဘၣ်, မုၢ်ဘၣ်လီၤဒုးတၢ် တဲဝဲကၠီ မုၢ်ဘၣ်လံ အိၣ်က့ၤအီၣ်မ့ၤအီထံလီၤ, လဲၤအီၣ်လုၢ်က့ၤထံ လဲၤအီၣ်လုၢ်က့ၤနိ, ဒီး ဖီမ့ၤဝံၤလီၤ, ဒီး သးမိၢ်ဖီဝံၤလံ, ဒီးနမိၢ်ဒီးအိၣ်လဲၣ် နမိၢ်ဒီးအိၣ်, မိၢ်ဒီးအိၣ် နမိၢ်နမိၢ်ဃီဒီးယၤဒီးတဲဝဲ, တမ့ၢ်ဘၣ်လၢသးသိၣ်အမိၢ်ဝဲတဲဝဲ, သးသိၣ်နီတလူက့အမိၢ်မးတဲဝဲ, တနၤမ့ၢ်က့ဒီးသးမိၢ်, နဘၣ်ပာ်လၢသးမိၢ်လီၤတဲဝဲ, ပခံဂၤဒီးပန့ၢ်ဝဲတဂၤဃီလီၤ, ပပာ်လီၤသးဒ်သိးဒီးပဒီပုၢ်ဝဲၢ်လီၤ နီတလူထူနီတလူက့တဲဝဲ. အၢ အဂ့ၤလံ ကၠီတဲအီၤ မ့ၢ်အဲၣ်လီၤသးကွံလီၤသးန့ၣ် တၢ်ဘျုးဒိၣ်မး, ဘၣ်ဃးဒီးလၢကၠီဝဲဒၣ်ဒီး ဒီးနနီၢ်န့ၣ် ပှၤတၢ်အဲၣ်တၢ်ကွံန့ၣ် မၤသးအိၣ်စှၤတကဲးတဲဝဲဒၣ်. အၢ သုကဲလၢကၠီလိၣ်ဖိခွါကၠီပၤဖိခွါဒီး သုကဘၣ်အိၣ်ဒီးတၢ်အဲၣ်တၢ်ကွံဒီး တဲဝဲဒၣ်. သုမ့ၢ်တအိၣ်ဒီးတၢ်အဲၣ်တၢ်ကွံဘၣ်ဒီး သုတၢ်လဲၤထီၣ်လဲၤထီန့ၣ် ဆူမဲာ်ညါယကလီၤစှၤန့ၢ်သု တဲအကၠီန့ၣ်. အၢ န့ၣ် အကၠီတဲအီၤမ့ၢ်ဒ်မ့ၢ် န့ၣ် ပုၢ်တဒါ နတဲန့ၣ် တၢ်သးမ့ၢ်မုာ်ဒီးနနီၢ်မုာ်, နနီၢ်မ့ၢ်မုာ်ဒီးသးမုာ်, အၢ ကၠီ နဘၣ်ရဲၣ်နဘၣ်ကျဲၤယဲၢ်ကယီယီသု တဲနကဲလၢပိာ်ခွါ နကဲလၢ ထိၣ်မုၢ်ဟုဆီမုၢ်ပှၢ်ဒီး နမၤပာ်ဆူၣ်နသးတဂ့ၤ ကၠီ. တဘျီန့ၣ်တၢ် အကၠီတဲအီၤတပာ်ဆူၣ်သးဘၣ်. တဘျီန့ၣ် အကၠီတဲအီၤ ဘၣ်မနုၤလီၤပုၢ်ဒါ ဒီးနမၢလီၤကၠီန့ၣ်, အိ ယမၢလီၤနၤန့ၣ် တဒံးဘၣ်ဂၤဘၣ် တဲဝဲဒၣ် ယမၢလီၤနၤန့ၣ် ဒ်သိးလၢ နၤဒီးယၤဒီပုၢ်ဝဲၢ် တဲဝဲဒၣ် ဒ်သိးဒီးပဒီပုၢ်ဝဲၢ် တဒ်သိးလၢ ပခုၣ်ချံနွဲၣ်ချံတဟးမုၢ်ဟးပြါဘၣ်ဘၣ်န့ၣ် တဲဝဲဒၣ်, နခုၣ်ချံနွဲၣ်ချံန့ၣ် ယခုၣ်ချံနွဲၣ်ချံန့ၣ် ပကသူၣ်ဃုာ်ကညီတလိၣ်ဃီဒ်ကကဲထီၣ်ဧါ. အကၠီတဲအီၤတၢ်တခါန့ၣ်ဒုး ကဲထီၣ်အသး ကွၢ်လၢသုတၢ်ဆိကမိၣ်လီၤ တဲဝဲဒၣ်. သုတၢ်ဆိကမိၣ်မ့ၢ်ကဲထီၣ်ဒုး သးဝဲဒုးကဲထီၣ်ဒၣ်ဃီ တဲဝဲ. ဒီးကဲထီၣ်တကဲထီၣ်ဒုး သးမၢလီၤနၤဒ်န့ၣ်လီၤမး တဲဝဲဒၣ်. သးမၢလီၤနၤဒုး လၢကကဲထီၣ်အဂီၢ်လီၤမး သးဝဲဒုး သးတၢ်ဆိကမိၣ်ဒုးလၢသးဂီၢ်ဒုးကဲထီၣ်လံ တဲဝဲဒၣ်. နဲအီၤဒုးနဖိခွါ ယဲအီၤဒုးယဖိမုၣ် ဒီးအကၠီတဲအီၤ မ့ၢ်ဒုးမ့ၢ်နၤန့ၣ်တဲန့ၣ်, ဒီးအိၣ်ဒံးတဂၤဒီး လၢယပုၢ်မုၣ်လၢန့ၣ်တဂၤဒီး ဖိခွါအိၣ်ဒံးဒီး မ့ၢ်န့ၢ်အီၤန့ၢ်တဂၤဒီး တၢ်ဖိမုၣ်ဒီးအိၣ်တဂၤတလဲၤလဲၤဒီး တဲဖိခွါတအိၣ်နီတဂၤ ဖိတဂၤဒီး, ဒီးမ့ၢ်ကန့ၣ်ခီဒုးဒီးတဲဝဲဒၣ် ဖိခွါခံဂၤဒုး မၤဒီးအမါတဂၤဃီန့ၣ် တကဲအီၤ, အါ, ကဲဒုးကဲ, တဲဝဲ ကဲနာ်က့ဒုးပှၤတလီၤတံၢ်ဒိၣ်ဘၣ်ဘၣ်, တဲဝဲ, ပုၢ်သဒါဧၢ မၤဒ်န့ၣ်တဂ့ၤ တဲဝဲဒၣ်, တနၤမ့ၢ်က့ဒီး ပှၤလၢခိၣ်ဃၣ်ခိၣ်ဃၣ်ဃၢၤန့ၣ်အိၣ်ဒံးမး, မၤဒ်လၢပှၤလၢဃၣ်ခိၣ်ဃၣ်ဃၢၤ, မ့ၢ်မၤဒ်န့ၣ် ပှၤဒ်သိးဒီးပှၤအီၣ်ပိၢ်တဲဝဲ ပှၤအီၣ်ကီၢ်အီၣ်တဲဂၤမး တဲဝဲဒၣ်. အၢ ဒီးမ့ၢ်ကန့ၣ်န့ၣ် ကန့ၣ်တဲ မ့ၢ်နၤယၤက့ဒီး လီၤတံၢ်လံနီၤ, အၢ လီၤတံၢ်လံ, တဲဝဲ, တၢ်အီၣ်ဃံးအီၣ်ဃီၣ်အီၣ်တံၢ်အီၣ်မံဝဲမိၢ်မိၢ်နီၢ်နီၢ်, အီၣ်တံၢ်အီၣ်မံအီၣ်ဃံးအီၣ်ဃီၣ်ဘျီဒီး ဝံၤဝံၤလံ, တဲပာ်လီၤသး တဲဝဲဒၣ် မ့ၢ်ဒုးမ့ၢ်နၤပုၢ်ဒီး ခါဒုး ပအီၣ်ဃ့ၢ်ပအီၣ်ဃီၣ်ဒုးဝံၤလံ, ဘၣ်ဃးလၢသးဖိမုၣ်ဃီဒုးလၢနဖိခွါမဲာ်ညါဒ်ဒီး, မဲာ်ညါန့ၣ်က့ၤတလိၣ်ဘၣ် တဲဝဲဒၣ်. မ့ၢ်တလိၣ်ဘၣ်ဒီးတလိၣ်ဘၣ်နီၤ တဲဝဲဒၣ် ခဲကိာ်ဒုး, မ့ၢ်ကဲထီၣ်တၢ်ကီတၢ်ခဲဒုး ပဒီပုၢ်ဝဲၢ်သ့ၣ်ဒုး, မ့ၢ်ဘၣ်ဒိးလိာ်သးဒုး ပကဘၣ်ဒိးလီၤ. တၢ်ဒိးတခါဒုး တမိၣ်သးနၢ်ဟူဘၣ် ကၠီဝဲတဲဝဲဒၣ်, နကဲလၢတၢ်ဝဲၢ်နာ်က့ တမ့ၢ်လၢနဒိးယၤတနၢၤဘၣ် တဲဝဲ. အကၠီတဲအီၤ ပကဲလၢတၢ်ဝဲၢ်ဒီး ပတၢ်ကူၣ်ကအါဝဲတကဲးသၢ အါက့ၤအါက့ၤမး တဲဝဲ တလိၣ်ဆိကမိၣ်ဘၣ်လၢနဒိးတၢ်ကနၢန့ၣ်, သးဝဲဒၣ်န့ၣ်, တၢ်ကူၣ်ဘၣ်ကူၣ်သ့ဖးအါလံ တဲဝဲဒၣ်, တနီၤမ့ၢ်က့ၤန့ၣ်, သးဝဲန့ၣ် စှၤဒံး မ့ၢ်ဘၣ်ဃးလၢနပုၢ်န့ၣ် တဲဝဲဒၣ် မ့ၢ်ဘၣ်ဃးဒီးလၢသးဝၤဒုး တၢ်ကူၣ်ဘၣ်ကူၣ်သ့ဒုးဒီဒူၣ် တဲဝဲ, တၢ်ဝဲဒၣ်တပာ်ဖျါသးဘၣ် နဆိကမိၣ်ဒုး ธรรมดา လီၤ တဲဝဲ. တၢ်မ့ၢ် ธรรมดา တဲ ပတဲဒၣ်ဒုးဝံၤလံ သးကက့ၤလီၤ. ဒီးနမ့ၢ်က့ၤတက့ၢ် တဲဝဲဒၣ် နမ့ၢ်က့ၤအီၤဒုး မၢပလူးက့ၤဆှၢနီၤနၤန့ၣ် ဘျီန့ၣ်တၢ်တဲဒၣ်ပုၢ်ဝံၤလီၤဒုး, အဝဲဒိးထီၣ်ပလူးခိၣ်ဝဲက့ၤ, ဒီးဝဲဒၣ်န့ၣ်နီၤ တုၤမ့ၢ်လၢအဝဲက့ၤဒီးဒၣ်န့ၣ် က့ၤတုၤလံ, က့ၤတုၤလၢဒၢးလီၤဒုးတၢ် အမါစံးဝဲန့ၣ်နီၤ, အမါစံးဝံၤဘျီဒုးတၢ်, အဝဲတဲပျးဝဲဒၣ်အမါန့ၣ်နီၤ တတီၤတတီၤတီၤတၢ်ဂ့ၢ်တၢ်ကျိၤဝဲန့ၣ်ဝဲန့ၣ် သးပုၢ်နမၢလီၤသးဒ်န့ၣ်ဒ်န့ၣ်နီၤ, ပမ့ၢ်တဲအီၤဒုး ပဒ်သိးဒီး ပတဲကျိာ်က့ၤဒီးတမုာ်ဘၣ်နီၤ, ပတဲက့ၤဒ်သိးဒီး တဲလၢဖုၣ်တဲလၢချ့လီၤနီၤ, ဒ်သိးဒီး သးပုၢ်နမၢလီၤသးဒ်န့ၣ်ဒ်န့ၣ် ဒ်သိးဒီးပခံဂၤပဒီဒိၣ်က့ၤမး, သးပုၢ်န့ၣ်တဲသးဒ်န့ၣ် အမါတဲအီၤဘၣ်ယမး နပုၢ်န့ၣ်ဒ်သိးဒီး ဒီပုၢ်ဝဲၢ်ပဒီဒိၣ်က့ၤဘျီဒုး ဒ်သိးဒီး ပတဒုးဟးထီၣ်တၢ်ချံ ဟးဒုးဟးထီၣ်တၢ်သၣ်ဘၣ်, တၢ်ချံတၢ်သၣ်န့ၣ် အိၣ်ဒၣ်လၢပစုပူၤခဲလၢာ် ဒ်န့ၣ်လီၤ နပုၢ်န့ၣ် အဆိကမိၣ်န့ၣ်ဘၣ်မး, အမါတဲအီၤ, ဒီးဘၣ်ဝဲယၤ တဲဝဲ ဘျီန့ၣ်တၢ် ဒ်သိးပှၤလၢညါန့ၣ် အိၣ်ဒီးဒိၣ်ချ့က့ၤနီၤ အိၣ်ဒီးပှဲၤနံၤပှဲၤသီလဲၣ်နီၤ, ပှဲၤနံၤပှဲၤသီလဲၣ်ဘျီဒီးတၢ် မုၣ်ကနီၤဖိသၣ်ခွါလံ, ဘၣ်ဃးလၢ ကၠီကၠီထူန့ၣ်နီၤ, ကၠီကၠီထူန့ၣ် မုၣ်ကနီၤဖိသၣ်ခွါလီၤနီၤ, ကၠီကၠီထူန့ၣ် ဖိသၣ်ခွါဘျီဒီးလၢအဝဲ ဒ်သိးလၢ အကၠီဖိမုၣ်ဂီၤဒုး မုၣ်ကနီၤဝဲဒၣ်လၢညါတစဲးဖိနီၤ ကဲ ဘၣ်ဃးဒီးလၢ သးဖိခွါဒုးဖိသၣ်ခွါလံ, ဘျီညါခဲန့ၣ် ကဲ ပှၤပလူးတဲဝဲဒၣ် အိၣ်လၢသးကၠီန့ၣ် နဟဲလၢသးအိၣ်တထံၣ် ဘျီန့ၣ် အဝဲမၢလီၤပလူးလီၤဒုး ပလူးန့ၣ်ဟဲလီၤနီၤ, ပလူးဟဲလီၤဒုးတၢ် က့ၤတဲဘၣ်သးကၠီန့ၣ် တဲဝဲဒၣ် ပလူးဧၢ, အအံၤန့ၣ် ဘၣ်ဃးဒီးလၢသးဖိသၣ် ဟဲသးဖိခွါဒုးဖိသၣ်ခွါလံ, သးကအဲၣ်ဒိးလၢတ့ဃုာ်ဖျီဃုာ်အီၤလီၤ. က့ၤတဲဘၣ်သးကၠီန့ၣ် မုၢ်နံၤမုၢ်သီဝဲဒုး သးကလဲၤတ့ဃုာ်သးဖိခွါလီၤ. ဘျီန့ၣ် ပလူးန့ၣ်က့ၤဒီးန့ၣ်နီၤ ပလူးန့ၣ်က့ၤတဲဘၣ်ဝဲဒၣ်အကၠီန့ၣ်နီၤ, ပှၤတဲဝဲဒၣ်မ့ၢ်ဘၣ် ကၠီပာ်ဖိခွါဧၢ, နပုၢ်တဲဝဲ သးဖိခွါဒုးဖိသၣ်ခွါလံ, တထံၣ်ညါခဲအံၤ သးကအဲၣ်ဒိးတ့အဲၣ်ဒိးဖျီလီၤ. မုၢ်နံၤမုၢ်သီဝဲန့ၣ်ဝဲန့ၣ်ဒုး သးကလဲၤဃီၤလီၤ. အ့ဒီးမ့ၢ်လဲၤဃီၤဒုးလိၣ်ဝဲလဲၣ် ဘျီညါခဲန့ၣ်တၢ် အဝဲရဲၣ်သဲကတီၤဘၣ်ဘၣ်ဃးလၢတၢ်အီၣ်တၢ်အီ, ဘၣ်ဃးဒီးလၢတၢ်အီၣ်တၢ်အီတၢ်ထံတၢ်နိမတၤနီၤ, ဘၣ်ဃးလၢသ့ၣ်ကၠီမဲာ်ထံ ဘၣ်ဃးဒီးလၢထိၣ်ဖိဆီဖိမတၤဒုး ရဲၣ်သဲကတီၤဘၣ်ဝဲကနၤလီၤနီၤ, ကိးထီၣ်ဝဲဒၣ်ဖိလံၤ, အဖိလံၤဒုးတအါဒံးသ့ဘၣ်နီၤ, ဘၣ်ဃးဒီးကိးထီၣ်လၢပလူးန့ၣ် ပလူးဒုး အိၣ်ညါလၢ 45 55 ပလူးတရၢန့ၣ် တဲဝဲထိၣ်လိၣ်ကဲသးလၢပှၤကညီဒီးန့ၣ် ထိၣ်လိၣ်ကဲသးလၢပလူးအီၤဒီးန့ၣ်လဲၣ်တၢ်. တဘျီညါခဲန့ၣ် တၢ်တ့ထီၣ်ဝဲတၢ်အီၣ်မ့ၤလီၢ်န့ၣ် ကၠါကၠါနးနးလံ. ပမ့ၢ်တဲလၢဖုၣ်န့ၣ်တၢ် မုၢ်နံၤမုၢ်သီဒုးဘၣ်ထီၣ်နီၤ, မုၢ်နံၤမုၢ်သီဘၣ်ထီၣ်ဘျီဒုးတၢ် ဝဲန့ၣ်ဒုးကလဲၤအီၣ်ဖိခွါမိၢ်လီၤနီၤ. ဘၣ်ဃးလၢကၠီကၠီထူန့ၣ်နီၤ, ကၠီထူန့ၣ်ဒုး ကန့ၢ်မးလီၤ. ပှၤ ဒ်သိးဒီး အပုၢ်ခွါဒီးနီၤ ကၠီက့န့ၣ်, အပုၢ်ခွါကၠီက့လီၤဒုးတၢ် ကလဲၤအီၣ်ဝဲဒၣ်အဝဲၢ်မိၢ်အံၤနီၤ, ကလဲၤအီၣ်ဝဲဒၣ်အဝဲၢ်မိၢ်လၢတၢ် ခဲဂီၤကီတနံၤဒုးကလဲၤလီၤ. လဲၤတဲဘၣ်ဘီဘၣ်သ့ၣ်ညါဒီးဖုဝါယဲနီၤ, ဖုဝါဧၢ ပကလဲၤအီၣ်သးဖိခွါမိၢ်ဒီးလၢဂီၤဒုး ဖုဝါတဲအီၤဒီး တချုးသ့ၣ်ညါလၢဖိဒီး လဲၤအီၣ်ဖိခွါမိၢ်လံဧါ. ကလဲၤအီၣ်လီၤဒီး တဲသးဖိသၣ်ခွါလံဒီး တချုးသ့ၣ်ညါနီတစဲးဘၣ် တဲလၢဖိအိၣ်န့ၣ်, မိၢ်ကၠိမိၢ်ကၠိလၢလဲၤအီၣ်မိၢ်ဒုးခီဒုးကဲက့ၤမး. ဖုဝါတဲအီၤ သးလဲၤဒုးသးတလဲၤဘၣ်, နမ့ၢ်တဲ ဘၣ်နၢ်ဟူသးန့ၣ်န့ၣ်ကဲလံ, ဒ်သိးဒီးသးလဲၤလီၤ. တဘျီန့ၣ်ဒုး မုၢ်ဝါထီၣ်ဘျီဒုးလဲၤဝဲဒၣ်ဒီဖိမိၢ်ဒီဖိပၢ်ဒီဖံလံၤဆှၢန့ၣ်နီၤ, ဒီးမုၢ်ဂၤဒီးဖါတံၢ်တခံဂၤ, ဒီးဒ်သိးဒီးနီၢ်တလူစ့န့ၣ်အမိၢ်တဂၤ, ဒီးအကစၢ်ဒီးဖိခွါ, ဒီးနီၢ်တလူထူဒီးဖိခွါ, ဒီးဝၤဒီးလဲၤဝဲဒၣ်ဆှၢညါခဲန့ၣ် တၢ်အိၣ်ဆှၢညါခဲန့ၣ်ဒီးနီၤ ပှၤလၢကလဲၤလံလၢနီၤ လဲၤသကုၤလီၤဒုးတၢ် ဝဲတဲပှၤမုၢ်ပှၢ်န့ၣ်, လဲၤအီၣ်မးမိၢ်န့ၣ် တတဲဘၣ်သ့ၣ်ညါန့ၣ် ပလူဒုန့ၣ် ပလူလွံၢ်ဒုန့ၣ်, အိၣ်ဒီးနီၤ မ့ၢ်ဒီး, ဘျီခဲန့ၣ်တၢ်, ကိးထီၣ်ဝဲဒၣ်ပလူလွံၢ်ဒုန့ၣ် ကဲ ပလူလဲၤအီၣ်မိၢ်ယၤ, လၢလီၤ, အါ လဲၤအီၣ်ယဖိခွါမိၢ်, အါ လဲၤဝဲသု ဒီးဖဲလီၤ အါ လၢနကစၢ်စီၤပၤအိၣ်န့ၣ် တဲဝဲလၢစီၤပၤ ပလူစီၤပၤအိၣ်န့ၣ်ဒီး, ဘၣ်ဃးလၢသးဝဲၢ်တဂၤန့ၣ် အါ လဲၤဝဲဒုး လဲၤဝဲဒုး, ပှၤဘျီခဲန့ၣ်လၢာ်လံနီၤ. ပျၢ်လီၤတၢ်ခံဒီးပလူတပှၤကညီန့ၣ်လဲၤဝဲဒၣ်န့ၣ်လဲၤ လဲၤ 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 ပမ့ၢ်တဲလၢဖုၣ်န့ၣ်တုၤဒီးလီၤနီၤ. တုၤမ့ၢ်လၢတုၤလီၤဒုးတၢ်, အပှၤတဂၢၢ်လီၤဝဲဒၣ်ဖးဝါခိၣ်က့နီၤ ပှၤကညီစှၤနာ်က့ဘၣ်ဆၣ်, ဒီးဒၢတမိၢ်စှၤနၤယဲလီၤ လဲၤနာ်က့စှၤနာ်က့ဘၣ်ဆၣ်ဒီးဒၢတမိၢ်ယဲလီၤ. ဘျီခဲန့ၣ်တၢ်, လဲၤတုၤလီၤဒုး မိၢ်ကစၢ်လဲၤတုၤလီၤဒုးတၢ်, အဝဲတဖၠၣ်ဖိလီၤဒုး ပှၤဆှၢနုာ်ဘျီဒုး ပှၤက့ၢ်စုတၢခီ က့ၢ်စုတၢခီ အီၣ်မူးအီၣ်ပှဲၤအီၣ်သ့အီၣ်မ့ၤအီၣ်ဝဲသးကိးမံၤန့ၣ်နီၤ, နီၢ်မ့မ့ၢ်တၢ်မံၤမံၤဒုး အီၣ်ဝဲထိးဘုထိးညၣ်န့ၣ်နီၤ, ပှၤမ့ၢ်မလူဒုး အီၣ်လၢနီၣ်ဝံၣ်တကျါဒုး လိၣ်တဲလၢဝဲန့ၣ်နီၤ, အီၣ်ပယၢ်ဒီးသ့ အီၣ်ပယၢ်ဒီးလံာ်ပ့ၣ်န့ၣ် လိၣ်တဲလၢဒီး မဲာ်ဘံၣ်ကွံာ်လီၤနီၤ. ဘျီညါခဲန့ၣ် အီၣ်ဝဲဝံၤလံအဝံၤလံ, အပျၢၤ တဲဝဲဒၣ်ဘၣ်ဃးဒီးတၢ်တနံၤညါတီၢ်ဝဲဒုး အီၣ်မူးအီၣ်ပှဲၤ မၤဘူၣ်မၤဘါဒုးဝံၤလံ, ပကပာ်ပတုာ်က့ၤလီၤ ပလူဧၢ, ဒီးပာ်ပတုာ်တသ့မး တဲဝဲ, ပာ်ပတုာ်ဝံၤဘျီဒုးတၢ်, ဘၣ်ဃးဒီးလၢ ကၠီၣ်ထူန့ၣ် အမိၢ်ပှၢ် အမိၢ်ဒီးပၢ်န့ၣ်ဟးက့ၤဝဲဒၣ်န့ၣ်နီၤ. တုၤမ့ၢ်လၢအမိၢ်ပၢ်ဟးက့ၤလီၤဒုးဝဲဒီးဘၣ် အိၣ်တီၢ်ဖဲအမါအိၣ်န့ၣ်, အိၣ်တီၢ်ဒၣ်န့ၣ် ပှဲၤနံၤပှဲၤသီလဲၣ်နီၤ, သၢသီလီၤဒုးတၢ်, တဲဝဲဒၣ်တမ့ၢ်ဘၣ်, ကၠီၣ်ထူန့ၣ်နီၤ တဲဝဲဒၣ်အမါန့ၣ်, ဒီးမံၤပှၢ်န့ၣ်, တဲဝဲဒၣ်တမ့ၢ်ဘၣ်, တၢ်သၢသီပှဲၤလံ သးကဘၣ်က့ၤကံၢ်က့ၤစုလၢသးမိၢ်အိၣ်က့လီၤ. ဒီးအမံၤပှၢ်တဲဘၣ်က့ၤကံၢ်ဝဲစု, လၢခဲဝဲက့ၤဒီးဝဲဒၣ်န့ၣ်နီၤ က့ၤကံၢ်ဝဲဒၣ်စုလၢအမိၢ်အိၣ်န့ၣ်နီၤ ကၠီၣ်ထူန့ၣ်, က့ၤကံၢ်ဝဲဒၣ်စုလီၤဒုးတၢ်, က့ၤတုၤလီၤဒုး မံၤပှၢ်, ဒ်သိးဒီးကၠီၣ်ထူန့ၣ် အမိၢ်ပၢ်ဒုးမၤလီၤဝဲထိးဘုထိးညၣ်နီၤ, ပှၤကညီဒုးတၢ်မုၢ်ဒိၣ်အါအါယဘၣ်နီၤ, ဝဲမၢလီၤဝဲပှၤကညီလၢ အကၠီအိၣ်တပၤန့ၣ် မၢလဲၤမ့ၢ်အါယနီၤ နပလူပကျါမး ဝဲကလဲၤခဲလၢာ်လီၤ. ပှၢ်ဒီးပှၤကညီဘၣ်ဆၣ်စှၤနာ်က့ဒုး ထိးဘုထိးညၣ်ဒုး လၢပှဲၤဒီးနီၤ ဒီဒူၣ်ဒီထၢဒီးနီၤ, အဒွးန့ၢ်ဒၣ်လၢပလူဂီၢ်နီၤ ပလူန့ၣ် အီၣ်တၢ်လၢအါတၢ်နီဒိၣ်နီၤ. ဘျီညါခဲန့ၣ်ပှၤ တၢ်လၢမ့ၢ်လၢက့ၤတုၤလီၤဒုးတၢ် အကၠီသးလဲၤတုၤလီၤဒုး ကံၢ်ဒီးစုဒီးလံ လၢပိာ်ခွါတပၤနီၤ, ကံၢ်ဒီးဒုးတၢ် ပလူဒုးလဲၤခဲလၢာ်နီၤက့ဒီးနီၤ, လဲၤခဲလၢာ်ဒီး အီၣ်အီၣ်ဒီးလံ အီၣ် အီၣ်အီၣ်အီၣ် ပမ့ၢ်တဲလၢဖုၣ်န့ၣ် အီၣ်ဝံၤလၢာ်လံ, အီၣ်ဝံၤလၢာ်လီၤဒုးတၢ် ဘၣ်ဃးလၢမုၢ်ဆါတနံၤညါဒီး အီၣ်ဝံၤအီၣ်ဝံၤဒုးလၢာ်လံ, ဘၣ်ဃးလၢတၢ်ဘူၣ်တၢ်ဘါဒီးဝံၤလၢာ်လံ, ဘၣ်ဃးလၢတၢ်တ့ဖိဖျီလံ အီၣ်မူးအီၣ်ပှဲၤဒီးဝံၤလၢာ်လံ, ဖိသ့ၣ်လံၤသ့ၣ်ဧၢ ပလူသ့ၣ်ဧၢ တဲဝဲဒၣ် အခါဒုး တၢ်ဘူၣ်တၢ်ဘါဒီးဝံၤလၢာ်လံ, ကဘၣ်က့ၤဝဲဒၣ်တဂၤလၢလီၢ်တဂၤလၢလီၢ်လီၤ. လၢခဲန့ၣ် ပဒူၣ်ဒီးက့ၤ အိၣ်ဝဲဒၣ်ကၠီန့ၣ် အကၠီဒီးက့ၤဝဲဒၣ်လၢအလီၢ်န့ၣ်နီၤ, က့ၤဝဲဒၣ်လၢအလီၢ်လီၤဒုးတၢ် တဲဝဲဒၣ်ဖိခွါဧၢ နဒၣ်န့ၣ် အိၣ်ဒီးနအိၣ်ဒီးနမါလီၤဒီး နဘၣ်က့ၤအိၣ်ဒီးနမါလီၤ. ဘျီညါခဲန့ၣ်တၢ် အဖိခွါဒီးက့ၤအိၣ်ဒီးမါဝဲဃီဒီးအိၣ်ဝဲဒၣ်အဝၤန့ၣ်နီၤ, အဖိခွါတအိၣ်နီတဂၤလၢၤဒီးနီၤ, တဂၤလၢလီၢ်တဂၤလၢလီၢ်လီၤဒုးတၢ် အိၣ်ဃုာ်ဆိးဃုာ်ဒီးဒံၣ်ဒီးဖိ ထီၣ်ဖိနိလံၤဒီးကတၢၢ်ဝဲဒၣ်ဖဲန့ၣ်လီၤနီၤ. ဘၣ်ဃးဒီးလၢဖိၣ်ဃဲကၠီဘျီၣ်ဒီးနီၢ်တလူထူဒီးနီၢ်တလူက့နီၤ, ကတၢၢ်ဝဲဒၣ်ဖဲလီၤ, ဖဲတၢ်ယဲၢ်ဆဲးတဆဲးအံၤနီၤ ကတၢၢ်ဝဲဒၣ်လံနီၤ. တမူတကိးဖိဒိၣ်ကၢ်လံၤဖုကၠီဝဲၢ်ခွါကိးဒံနီၢ်ဂၤဒဲးနီၤ, မၤသ့အီၣ်အိၣ်မၤထီၣ်ထီ အိၣ်ဆူၣ်မၤကဲ ကိးဒံနီၢ်ဂၤဒဲးလီၤဒီးတၢ်ဘျုး.